စံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မးလီၤ. လၢမုၢ်တဂီၤအံၤ လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤ ဘၣ်ချုးန့ၢ်ဘၣ်ကဒီးက့ၤ မုၢ်နံၤအဃံလၤအသီတနံၤ မ့ၢ်လၢကစၢ်ယွၤအတၢ်အဲၣ် ဒီးတၢ်ပာ်မူဒံးပှၤအဃိန့ၣ်ဒီး ပထံၣ်န့ၢ်ဘၣ်ကဒီးမုၢ်နံၤအဃံလၤအသီတနံၤ ဒ်သိးပကမၤလၤကပီၤဘၣ်က့ၤကစၢ်အဃိန့ၣ်ဒီး ပစံးဘျုးဘၣ်က့ၤ ကစၢ်ယွၤအဘျုးအဖှိၣ်ဒိၣ်မး, ဒီးယွၤလၢအမူဝဲတဂၤအမံၤကဘၣ်တၢ်စံးထီၣ်ပတြၢၤ ဒီးတၢ်မၤလၤကပီၤစိၤစိၤဃၣ်ဃၣ်န့ၣ်တက့ၢ်. ပဝဲယွၤအပှၤဂီၢ်မုၢ် မိၢ်ပၢ်ခိၣ်နၢ် ဒီပုၢ်ဒီဝဲၢ်ကိးဒံနီၢ်ဂၤဒဲး, ပကဆၢဂ့ၤဆၢဝါလိာ်သကိးပသးဒီး ပကစၢ်သးဘိယ့ၣ်ၡူးခရံာ် လၢမ့ၢ်နံၤလၢအဂ့ၤလီၤကစၢ်ယ့ၣ်ၡူးခရံာ်အအိၣ်န့ၣ်လီၤ. တၢ ခံ သၢ, နံၤလၢအဂ့ၤလီၤ ကစၢ်ယ့ၣ်ၡူးခရံာ်ဧၢ. ဒ်န့ၣ်အသိး ပဆၢဂ့ၤဆၢဝါလိာ်သကိးပသးဒီး မိၢ်ပၢ်ခိၣ်နၢ် လၢအိၣ်လၢယွၤတၢ်လုၢ်ကဒုအဖီလာ်အံၤ ကိးဒံနီၢ်ဂၤဒဲး လၢမ့ၢ်ဂီၤလၢအဂ့ၤန့ၣ်လီၤ. မ့မ့ၢ်ပမိၢ်ပၢ်ခိၣ်နၢ်လၢအိၣ်လၢဆဲးကျိးန့ၣ်တီၢ်သ့ၣ်တဖၣ်, ခီဖျိလၢတၢ်ဆၢကတီၢ် ဒီးတၢ်အိၣ်သးကဒံသိးလိာ်သးအဖီခိၣ်န့ၣ်, ပဆၢဂ့ၤဆၢဝါလိာ်သကိးပသး ဂီၤနံၤဟါ နၤလၢအဂ့ၤကိးဒံနီၢ်ဂၤဒဲးန့ၣ်လီၤ. မ်ယွၤကဆိၣ်ဂ့ၤဘၣ်က့ၤ မိၢ်ပၢ်ခိၣ်နၢ်သ့ၣ်တဖၣ်ထူထူတီတီ, မ့ၢ်ပတၢ်ဆၢဂ့ၤစ့ၢ်ကီးလီၤ. ပကလဲၤဝဲဒၣ်လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤန့ၣ်လီၤ. ဖးထီၣ်လံာ်စီဆှံ, မ့ၢ်ဝံၤဒီးပကလဲၤလၢတၢ်အိးထီၣ်တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤလီၤ. ယကစံးဘၣ်တဲဘၣ်ယဒီပုၢ်ဝဲၢ်လၢနမံၤ, ယကစံးထီၣ်ပတြၢၤနၤ လၢတၢ်အိၣ်ဖှိၣ်အသးကံၢ်ပူၤန့ၣ်လီၤ. ပှၤလၢအပျံၤယွၤသ့ၣ်ဧၢ, စံးထီၣ်ပတြၢၤအီၤတက့ၢ်. ကယဲၢ်စီၤယၤကိာ်အချံအသၣ်ခဲလၢာ်သ့ၣ်ဧၢ, မၤလၤကပီၤအီၤတက့ၢ်. ဒီးကယဲၢ်အံၣ်စရ့လးအချံအသၣ်ခဲလၢာ်သ့ၣ်ဧၢ, ပျံၤအီၤတက့ၢ်. ပဃ့ဘါထုကဖၣ်. လၢပှဲၤဒီးတၢ်အဲၣ်တၢ်သးကညီၤကစၢ် ပၢ်သးဘိစီဆှံယွၤအိၣ်လၢမူခိၣ်ပပၢ်ဧၢ, ပစံးဘျုးက့ၤနၤလၢသးဒီဖျၢၣ်ညါ, လၢနအဲၣ်ပှၤနဆိၣ်ဂ့ၤပှၤ, မုၢ်တဂီၤအံၤ, နဒုးပၢၢ်ထီၣ်ပှၤ, ဒီးပဒိးန့ၢ်ဘၣ်က့ၤမုၢ်နံၤအဃံလၤအသီတနံၤ, အိၣ်ပှဲၤမးဒီးကစၢ်ယွၤအဘျုးအဖှိၣ်အတၢ်ဆိၣ်ဂ့ၤ, ဒီးပမုာ်ဘၣ်လၢမုၢ်တနံၤအံၤလၢဂီၤဒီးဆၢကတီၢ်နၣ်ရံၣ်အံၤဒၣ်လဲာ်, မ့ၢ်ဒၣ်လၢကစၢ်ယွၤအတၢ်အဲၣ်အတၢ်သးအိၣ်, ဒီးပာ်မူဒံးပှၤအဃိဒီးပမုာ်ဘၣ်လီၤ. ဒီးမုၢ်တနံၤအံၤ မ့ၢ်တၢ်သီသံၣ်ဘှဲလၢပဂီၢ်ဒီး ပတလဲၤခီဖျိဘၣ်ပှဲၤနီတဂၤဒံးဘၣ်. ပၢ်ယွၤဧၢ, မုၢ်တနံၤအံၤအတၢ်အိၣ်မူပဒိးအးလီၤဆိလၢကစၢ်အစုပူၤလၢပှဲၤ, ဒ်ကစၢ်တၢ်ဘၣ်အသး ကစၢ်အံးကွၢ်ပၢဆှၢဟူးဘ့ၣ်ကယာ်ဘၢက့ၤပှၤ, ဒ်န့ၣ်အသိး, မုၢ်ဂီၤဒီးဆၢကတီၢ်နၣ်ရံၣ်အံၤ ပပာ်ဖှိၣ်ထီၣ်သကိးလိာ်ဘၣ်ပသးလၢယွၤတၢ်လုၢ်ကဒုအဖီလာ်အံၤမ့ၢ်ဂ့ၤ, မိၢ်ပၢ်ခိၣ်နၢ် တနီၤလၢအိၣ်လၢဆဲးကျိးန့ၣ်တီၢ်သပၣ်, လၢတၢ်လီၢ်အိၣ်ဝဲဒၣ်အါပှဲၤအါတီၤ, လၢထံဂုၤကီၢ်ဂၤသ့ၣ်တဖၣ်လၢတၢ်ဆၢကတီၢ်တဒ်သိးလိာ်သးဒၣ်လဲာ်န့ၣ်, လၢတၢ်ဆၢန့ၢ်ကစၢ်ယွၤအကလုၢ်ကထါ, ဒီးတၢ်ပာ်ဖှိၣ်ထီၣ်သးတဖျၢၣ်ဃီလၢ တၢ်ဘူၣ်သကိးဘါသကိးအံၤဒၣ်လဲာ်န့ၣ်, ကစၢ်ဧၢ, နကပၢပၢၢ်က့ၤပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီအံၤ, စးထီၣ်လၢအခီၣ်ထံးအခၢၣ်သးတုၤကတၢၢ်ကလဲၤသးအဂ့ၢ်အဂီၢ်ဘၣ်ဘျိးဘၣ်ဒါ, တၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤဘၣ်ဆိးကါသုလၢ်ဝဲဒၣ်စဲးဖီကၢ်လီၤမ့ၣ်အူဒီး line connection သ့ၣ်တဖၣ်လီၤ. ကယဲၢ်မ့ၢ်တၢ်ပီးတၢ်လီလၢပဘၣ်ဆိးကါသုလၢ်ဝဲဒၣ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီအံၤ, သုတကဲထီၣ်တၢ်တံာ်မုၢ်တံာ်တာ် ဒ်သိးဒီးကစၢ်ပှၤဂီၢ်မုၢ်လၢ ခိၣ်ဒိကနၣ်လၢ်ဘၣ်ကစၢ်အကလုၢ်ကထါသ့ၣ်တဖၣ်, ကနၢ်ဟူဘၣ်ဝဲဒၣ်ရှဲရှဲအဂီၢ်န့ၣ် ကစၢ်ယွၤဧၢ, ပလိၣ်ဘၣ်ကစၢ်အတၢ်မၤစၢၤ, ပတနၢ်ပၢၢ်ဘၣ်, ပဒိးအးလီၤတၢ်လၢကစၢ်အစုပူၤလၢလၢပှဲၤပှဲၤ, ကစၢ်ယွၤကအံးကွၢ်ပၢဆှၢက့ၤ ပတၢ်ပီးတၢ်လီ ပစဲးဖီကၢ်လီၤမ့ၣ်ခဲလၢာ်လၢပသူလၢ်ဝဲဒၣ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤမ့ၢ်ဂ့ၤ မုၢ်ဂီၤဒီးဆၢကတီၢ်နၣ်ရံၣ်အံၤ ကစၢ်အကလုၢ်ကထါတၢ်မ့ၢ်တၢ်တီပကနၢ်ဟူဘၣ်, လၢကစၢ်ဖိခွါအဖီခိၣ် ကစၢ်ကဖှူအီၤလၢသးမုၢ်စီဆှံဒီးတၢ်စံးတၢ်ကတိၤတၢ်ခဲလၢာ်ခဲဆ့ကမ့ၢ်တၢ်ခီဖျိသးလၢယွၤနီၢ်နီၢ်, မၤစၢၤက့ၤန့ၣ်တက့ၢ်. တၢ်သးဝံၣ်စံးထီၣ်ပတြၢၤတၢ်ဃ့သကွံာ်ညါခဲလၢာ်အံၤ ကမ့ၢ်တၢ်လၢတုၤထီၣ်ဘၣ်သု ကစၢ်ဂီၤထံးမဲာ်ညါ, ဒ်န့ၣ်အသိး ဆိၣ်ဂ့ၤဒီးမၤစၢၤဘၣ်စ့ၢ်ကီးဒံး မုၢ်ဂီၤဒီးဆၢကတီၢ်နၣ်ရံၣ်အံၤ ပှဲၤလၢပကမၤသကိးတၢ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤအံၤ, လီၤဆီဒၣ်တၢ် ပပုၢ်ဒ့မုၣ်ဆၢသီလၢကဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပ ဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်, ဒီးပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်ပှၤတၢ်ဂီၤမူခဲလၢာ်, ကလုၢ်ထီၣ်အးလီၤလၢကစၢ်အစုပူၤလၢပှဲၤ, ဒ်တၢ်လၢ်လၢအိၣ်ဒီးအဝဲသ့ၣ် ဒီးဟ့ၣ်ဆၢက့ၤကစၢ်အသိးန့ၣ်ဒီး, ကစၢ်ကဆိၣ်ဂ့ၤဘၣ်က့ၤအဝဲသ့ၣ်တဂၤဘၣ်တဂၤအတၢ်အိၣ်မူ, ဒ်န့ၣ်အသိးယွၤအပှၤဂီၢ်မုၢ်ကိးဒံနီၢ်ဂၤဒဲး, လၢတၢ်ပာ်ဖှိၣ်ထီၣ်သးလၢတၢ်သးတဖျၢၣ်ဃီ, ကအိၣ်ဒီးတၢ်ဝံယိာ်ဃၢ, ကအိၣ်စ့ၢ်ကီးဒီးတၢ်ကီတၢ်ခဲသ့ၣ်တဖၣ်လီၤ. ဘၣ်ဆၣ်နာ်က့န့ၣ် တအိၣ်တဒၢလၢကစၢ်အမဲာ်ညါဘၣ်. လၢတၢ်ဟဲဒီးတၢ်က့ၤကမ့ၢ်တၢ်လီၤဆီ, ယွၤအကလုၢ်ကထါလၢနၢ်ဟူဘၣ်လၢမုၢ်ဂီၤဒီးဆၢကတီၢ်နၣ်ရံၣ်, ကမ့ၢ်ဘၣ်ဝဲသးတၢ်ဂံၢ်တၢ်ဘါသးတၢ်အီၣ်နီၢ်နီၢ်, ကဲထီၣ်ဘၣ်ဒံးတၢ်အိၣ်မူအတၢ်စူၢ်တၢ်နာ်အခီၣ်တဃၣ်, ဒီးကလဲၤတၢ်လၢတၢ်လၢတၢ်ပှဲၤတုၤတစုကသ့ကညါန့ၣ်, ပလိၣ်ဘၣ်ကစၢ်တၢ်မၤစၢၤစ့ၢ်ကီးန့ၣ်လီၤ. ယွၤပကစၢ်အိၣ်လၢမူခိၣ်ပၢ်ဧၢ, ပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ, ပပၢၤက့ၤပဝဲသ့ၣ်တဖၣ်တဂၤဘၣ်တဂၤ ဃုာ်ဒီးပတၢ်ဆၢကတီၢ်ပနၣ်ရံၣ်လၢအိၣ်လီၤတဲာ်ခဲလၢာ်, ပလုၢ်ထီၣ်အါလီၤ ဒိးဘၢဒိးဆှၢက့ၤလၢကစၢ်အစုပူၤလၢလၢပှဲၤပှဲၤလီၤ. ပှၤဃုသူၣ်စီကွံာ်ပသူၣ်ကံၢ်သးလဲ, သးညီတနုာ်ဃာ်ကစၢ်သးမုၢ်စီဆှံလၢပပူၤ, သးညီဘိးဘံဃာ်ပှၤလၢကစၢ်ခရံာ်သူၣ်စီဆှံယွၤလၢလၢပှဲၤအီၤ, ခဲလၢာ်ပဃ့တၢ်လၢနဖိသးဘိယ့ၣ်ၡူးခရံာ်မံၤလၢပၢ်အိၣ်လၢမူခိၣ်, အၤမ့ၣ်. မုၢ်တဂီၤအံၤန့ၣ်န့ၣ် ပထါသးဝံၣ်အနီၣ်ဂံၢ် တုၤဝဲဒၣ်လၢထါအသီ 116, ထါအသီ 116, သးအိၣ်ယၤ, သးအိၣ်ယၤ, အိၣ်ဝဲဒၣ်လွံၢ်ဆၢလီၤ. ပမ့ၢ်ထံၣ်ဒီး ပကသးဝံၣ်စံးထီၣ်ပတြၢၤမၤလၤကပီၤက့ၤ ကစၢ်ယွၤကိးဆၢဒဲး, ဒီးပဃ့ကညး ဒီးပကွဲမုာ်ဘၣ်စ့ၢ်ကီး ပမိၢ်ပၢ်ခိၣ်နၢ်သ့ၣ်တဖၣ် လၢကဆှၢပှၤဂီၢ်မုၢ်လၢထါသးဝံၣ်တယုၢ်အံၤစ့ၢ်ကီးန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပမိၢ်ပၢ်ခိၣ်နၢ် ယွၤပှၤဂီၢ်မုၢ်လၢသးဝံၣ်စံးထီၣ်ပတြၢၤက့ၤ ကစၢ်ယွၤဃုာ်ဒီး ပခိၣ်ပနၢ်လၢဆှၢပှၤဂီၢ်မုၢ်လၢထါသးဝံၣ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ဒ်ပဝဲၢ်ခွါသရၣ်လၢက့ၤခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါ ဃုထၢတ့ၢ်လံဝဲဒၣ်အသိးန့ၣ်ဒီး လၢဖဲ လံာ် 1 မိၤၡ့အဆၢဒိၣ် 8 အဆၢဖိ 21, လံာ် 1 မိၤၡ့အဆၢဒိၣ် 8 အဆၢဖိ 21 န့ၣ် ဒီးယွၤနၢထီၣ်တၢ်နၢမူ, ဒီးယွၤစံးလၢအသးကံၢ်ပူၤ, ပှၤကညီအသးကူၣ်ထီၣ်တၢ်မၤအၢမၤသီလၢအဖိသၣ်ခွါထီၣ်လံၤလံၤဘၣ်ဆၣ်ဒီး, ယတဆိၣ်အၢလၢၤဘၣ်ဟီၣ်ခိၣ်လၢပှၤကညီအဃိဘၣ်, ဒီးယတကျီလၢၤဘၣ်ကယဲၢ်တၢ်သး ဒ်ယမၤတ့ၢ်အသိးန့ၣ်ဘၣ်လီၤ. ဒီးယွၤနၢထီၣ်တၢ်နၢမူ, ဒီးယွၤစံးလၢအသးကံၢ်ပူၤ, ပှၤကညီအသးကူၣ်ထီၣ်တၢ်မၤအၢမၤသီလၢအဖိသၣ်ခွါထီၣ်လံၤလံၤဘၣ်ဆၣ်ဒီး, ယတဆိၣ်အၢလၢၤဘၣ်ဟီၣ်ခိၣ်လၢပှၤကညီအဃိဘၣ်, ဒီးယတကျီလၢၤဘၣ်ကယဲၢ်တၢ်သး ဒ်ယမၤတ့ၢ်အသိးန့ၣ်ဘၣ်လီၤ. ခဲအံၤန့ၣ် ပဟ့ၣ်လီၤက့ၤတၢ်ဆၢကတီၢ်လၢပဝဲခွါသရၣ်စၢ်စံလီၤ, လၢကဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါအစုပူၤလၢလၢပှဲၤပှဲၤစ့ၢ်ကီးန့ၣ်လီၤ. ဂီၤလၢကိးဂၤဒဲးလီၤ. တၢ်ဘျုးဒိၣ်မးန့ၣ်လီၤ. ဒ်န့ၣ်အသိး သးအိၣ်ဆၢဂ့ၤဆၢဝါက့ၤ မိၢ်ပၢ်ခိၣ်နၢ် သရၣ်သမါဒီပုၢ်ဒီဝဲၢ်လၢ ဘူၣ်သကိးဘါသကိးယွၤဒီးပဝဲဒၣ်သ့ၣ်တဖၣ် လၢဆဲးကျိးနံၣ်တီ တနီၤကမ့ၢ်ဂီၤလၢအဂ့ၤဒ်သိးပဝဲဒၣ်သ့ၣ်တဖၣ်, တနီၤဒ်ဒီးကမ့ၢ်ဟါလၢအဂ့ၤ, တနီၤကမ့ၢ်နၤလၢအဂ့ၤ, ဒီးတနီၤကမ့ၢ်နံၤလၢအဂ့ၤန့ၣ်လီၤ. မုၢ်ဂီၤနၣ်ရံၣ်အံၤန့ၣ်ဒီး စံးဘျုးကစၢ်ယွၤဒိၣ်မး လၢဟ့ၣ်ဒံးပှၤတၢ်အခွဲး လၢပကအိၣ်မူဘၣ်ကဒီးလၢမုၢ်နံၤတနံၤအံၤန့ၣ်လီၤ. မုၢ်တနံၤအံၤ ယွၤတ့ဝဲလီၤ ပကသူၣ်ဖှံသးညီ ဒီးသူၣ်ခုသးခုလၢအပူၤလီၤ. တမ့ၢ်လၢပဘူၣ်ပတီၢ်ဂ့ၤဘၣ်, တမ့ၢ်စ့ၢ်ကီးလၢပတၢ်အိၣ်ဆူၣ်အိၣ်ချ့အဃိဘၣ်, ဒ်န့ၣ်အသိးတမ့ၢ်စ့ၢ်ကီးလၢပတၢ်ကူၣ်ဘၣ်ကူၣ်သ့ ပတၢ်ထူးတၢ်တီၤအဃိဒီးပဒိးန့ၢ်ဘၣ်. မ့မ့ၢ်တခီမ့ၢ်ဒၣ်ယွၤအတၢ်ဆိၣ်ဂ့ၤတခီတၢၤလၢပဒိးန့ၢ်အီၤ လၢကစၢ်ယွၤအတၢ်အဲၣ်အဃိန့ၣ်လီၤ. တဂီၤအံၤဘၣ်ဃးဒီး ကစၢ်ယွၤအကလုၢ်ကထါ တုၤလၢပပၢ်သရၣ် အဝဲဒၣ် ဆဲးကျိးလီၤ သးတဲတနွံအံၤဒ်ဘၣ်နၤလီၤ. ယဘါထုကဖၣ်ကစၢ်ဧၢ, တနွံအံၤတၢ်လၢယကဟ့ၣ်ခီဟ့ၣ်နီၤအီၤ သုတမ့ၢ်ဒ်ယတၢ်သ့ၣ်ညါ, သုတမ့ၢ်လၢယတၢ်ကတိၤတဂ့ၤ, မ်ကမ့ၢ်နသးစီဆှံအတၢ်န့ၢ်ယၤတက့ၢ်. ဒီးတၢ်လၢယကဘၣ်တဲအီၤန့ၣ်ဒီး ဒုးနၢ်ဟူယၤဒီးဒုးနၢ်ပၢၢ်ယၤတက့ၢ်. ဒီးပတဲလၢမုၢ်ဟါဒီး ပဆဲးလီၤပ့ၤပီၤ ဖိခွါမံဒီးပကမံလီၤန့ၣ် တၢ်ဟဲနၢတခါ, တၢ်နၢတခါဒ်ဆိကမိၣ်မ့ၢ်ဒၢနီၢ်နၤဒ်စ့ၢ်တပျ့ၤဘၣ်. ဒီးယဟံးဒီးမဲာ်ဆီးတဖျၢၣ်လၢယဟူးတရံး, ယလဲၤထံၣ်ဝဲဒၣ် ပှၤဒွဲၣ်ဝဲဒၣ် မံပူၤကၠီၤ စွပ်ပျက် ပျက်စီးတခါဒီပူၤ အ့ၣ်ဒီးတၢ်တပူၤ ယမ့ၢ်တဘၣ်ဒၢနီၢ်နၤဒီး စ့ၢ်တပျ့ၤဘၣ်. ဒီးယဟဲက့ၤဟံးထံဒီးယလဲၤလူပံာ်အီၤ, ယလူအီၤဘီဒီး ယကိးဟံၣ်ကစၢ် ယတဲအီၤဝံသးစူၤလီၤ, သုမ့ၢ်သးဒွဲၣ်တၢ်န့ၣ် ဒွဲၣ်လၢဂီၤခီဘၣ်, ပဟးထီၣ်ဟးလီၤသ့အီၤ, သုဒွဲၣ်လၢဟါခီဘၣ်ဒီး ပဘၣ်မံအဆၢကတီၢ်န့ၣ်ဒီး ပဘၣ်နၢဒီနၤဒီးစ့ၢ်တပျ့ၤဘၣ်. ဒီးဖဲန့ၣ်တၢ်လၢဟဲနုာ်လၢယခိၣ်နူာ်အပူၤန့ၣ်မ့ၢ်ဝဲဒၣ် တၢ်အနၢအနး တၢ်အနၢအနး တဲလၢအနး, ပပၢ်သရၣ်ဒိၣ်အတၢ်သးဝံၣ်တယုၢ်လၢအတဲဝဲဒၣ် တၢ်စံးအၢပျၢ်သီသဝံသဝါတဖၣ် ဟဲစိာ်ဝဲဒၣ်တၢ်ဆူးဆါလၢကလံၤကျါလီၤ. ဒီးတၢ်တခါအံၤ နမ့ၢ်ဒၢနီၢ်နၤဒီးစ့ၢ်တပျ့ၤဘၣ်. ဒီးယသ့ၣ်နီၣ်လၢပပုၢ်သရၣ်လၢၢ်ဖိ ဖဲလၢပအိၣ်လၢလၢၢ်ဒိၣ်အခါန့ၣ် အဝဲတဲဒၣ် တၢ်လၢတၢ်သ့ၣ်တဖၣ်အံၤ ပနၢအီၤန့ၣ် ကဲထီၣ်ဝဲဒၣ် cancer န့ၣ်လီၤ. အိၣ်လီၤပျံၤဒိၣ်မးလီၤ. အဃိဒီး တၢ်လၢဟဲနုာ်လၢယခိၣ်နူာ်ပူၤန့ၣ်မ့ၢ်ဝဲဒၣ် အနး, အဃိဒီးတၢ်နၢမူန့ၣ်ဒီး ဟ့ၣ်ပှၤတၢ်သးမံအိၣ် တၢ်လၢအဟဲနၢန့ၣ် ဟ့ၣ်ပှၤတၢ်သးမံအိၣ်အသိး ဟ့ၣ်ပှၤတၢ်ဆူးတၢ်ဆါ ဟ့ၣ်ပှၤတၢ်ကီတၢ်ခဲအိၣ်ဝဲဒၣ်. အဃိဒီးပမ့ၢ်ကွၢ်ဖဲလံာ် 1 မိၤၡ့အဆၢဒိၣ် 25 အဆၢဖိ 29 တုၤလၢ 34 န့ၣ် ဖဲပကထံၣ်ဘၣ်ဒၣ် စီၤယၤကိာ် ဂုာ်ဟံးန့ၢ်ဝဲဒၣ် စီၤယ့ၡူး အတၢ်ဆိၣ်ဂ့ၤလၢအမ့ၢ်ဝဲဒၣ်ဖိဝဲၢ်ကိာ် လၢအမ့ၢ်ဝဲဒၣ်တၢ်နၢလီၤ. ဘၣ်မနုၤလဲၣ်န့ၣ် စီၤယ့ၡူးလဲၤခးအီၣ်တၢ်လၢပှၢ်ကျါဒီး အဟဲက့ၤတဘျီန့ၣ် သူၣ်ဝံသးစ့လီၤဘဲ. စီၤယၤကိာ်ဝဲဒၣ်အိၣ်လၢဟံၣ်ပှၤကစုဒုန့ၣ် ဆါဝဲအီၤဖးအံၤအတၢ်ဆိၣ်ဂ့ၤအကွဲး လၢကမၤန့ၢ်ဝဲဖိဝဲၢ်ကိာ်အတၢ်ဆိၣ်ဂ့ၤန့ၣ် ဆါဝဲအဘျီဘျီလီၤ. မ့ၢ်တၢ်တဲ ဖဲန့ၣ်ဒီးသ့ၣ်ညါဝဲအဝဲၢ်လီၤဘဲလံ ဝဲဖးအံၤသးဝံၤလံ. ယမ့ၢ်တဒ်အီၤန့ၣ် အီၣ်ဝဲတသ့ဘၣ်. လၢန့ၣ်စီၤယ့ၡူးန့ၣ်သးဝံၤန့ၣ် လံာ်စီဆှံဒ်ကွဲးဒၣ်လၢ ဒီးစီၤယၤကိာ်ချီတၢ်ချီလီၤ. ဒီးစီၤအ့ၡီၤဟဲက့ၤလၢပှၢ်လၢ်ကျါ, ဒီးအသးလီၤဘှါဝဲလီၤ. ချီဒုးချီတၢ်ချီလီၤ. သနာ်က့တကပၤဒၣ်ဆှီဝဲဒၣ် အဝဲၢ်ကိးတၢ်ဆိၣ်ဂ့ၤလီၤ. ပမ့ၢ်ကွၢ်ကဒီးလၢမဲာ်ညါန့ၣ်ဒီး, ဒီးစီၤယၤကိာ်စံးဝဲဒၣ်, ဆါကွံာ်န့ၢ်ယၤလၢနဝဲၢ်ကိးအလီၢ် လၢမုၢ်မဆါတနံၤတက့ၢ်. ဒီးပထံၣ်ဘၣ်လၢစီၤအ့ၡီၤန့ၣ် တဲဝဲဒၣ် ဝဲၢ်ကိးအလီၢ်မ့ၢ်တၢ်မနုၤလဲၣ်. အဝဲသူၣ်ဝံၣ်သးစဲးတုၤအလီၤဘှါအဃိန့ၣ်ဒီး ဆၢဒိးန့ၢ်ဝဲတၢ်အီၣ်အဃိန့ၣ်ဒီး လၢတၢ်အီၣ်အံၤကမၤန့ၢ်တၢ်လၢအစးထီၣ်သးမ့ၢ်ဒၣ် တၢ်နၢလီၤ. တၢ်နၢမူလၢအဝဲနၢဘၣ်ဝဲဒီး သးဝံၣ်အါထီၣ်. အဃိဒီးယသ့ၣ်နီၣ်တဘျီန့ၣ်တဲဒၣ် ပှၤဒုၣ်တၢ်အီၣ် ပှၤဒုၣ်တၢ်အီၣ်မ့ၢ်န့ၣ် တၢ်အိၣ်ဖှိၣ်သရၣ်န့ၣ် ဒုးဝဲဒီးအတၢ်အုၣ်ဖိတဒုဒီး တၢ်အုၣ်ဖိဒုန့ၣ် အနၢ်လိၤပသံလီၤ. ကစၢ်မ့ၢ်ဟဲဒုၣ်တၢ်အီၣ်တၢ်န့ၣ်ဟဲတုၤလီၤဒီး တဘျီန့ၣ် အဝဲဟဲဒုၣ်တၢ်အီၣ်ဘီန့ၣ်ဒီး တၢ်အုၣ်ဖိဒုန့ၣ်ဟဲဒီး တၢ်ဟဲနၢကသွံကသွံဒ်သိး တကွံအမံဘီဟဲနၢနၤ အဃိန့ၣ်ဒီး အဝဲထီၣ်လၢသရိာ်အချၢဘီကွၢ်တၢ်နံၤနၤနၤ လဲၤထံၣ်ဝဲလၢတကွံသၣ်ဖိ တကွံတခိၣ်န့ၣ် မံလၢအခံ ဘီရဲလၢ်ဖိဘီ ကွၢ်စိဝဲတဘျး ဟဲက့ၤဝဲန့ၣ်လၢတၢ်ကိညါကနၣ်တၢ်တဘျး လဲၤထီၣ်ကွၢ်ဝဲတဘျး ထံၣ်ဝဲအံၤန့ၣ် အနးအယၤဘၣ်ဒီးထံၣ်ဝဲဘီကွၢ်ဝဲဘီလဲၤ တဲကစၢ်ယွၤဧၢ, ယတက့ၤဝဲလၢကၠိဘါယွၤအကိဘၣ် ယကအိၣ်လၢကၠိဘါယွၤအချၢလီၤ. ခဲကၢအံၤတကွံသၣ်ခါပှၤကဟဲဒ့အီၣ်ဒီး ထီၣ်ဒီးလၢတၢ်ချၢကွၢ်ဝဲတကွံသၣ် ကွၢ်ကွၢ်တဲ ကစၢ်ယွၤဧၢ, ယကလဲၤအိၣ်လၢအခီၣ်ထံး, လဲၤတုၤဝဲလၢအခီၣ်ထံး, လဲၤတုၤလၢအခီၣ်ထံးဘီန့ၣ်ဒီး ကွၢ်ထီၣ်ဝဲ ကစၢ်ယွၤ ယကထီၣ်အိၣ်ဃာ်လၢအခံ, ကထီၣ်ဝဲလၢအခံ, ထီၣ်ဝဲလၢအခံဘီ ကွၢ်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 ဝဲတကွံသၣ်, ကစၢ်ယွၤ ယကဒ့ဃာ်လီၤ ယတအီၣ်ဒံးဘၣ် တၢ်ဆၢကတီၢ်တဘၣ်လၢယကဘၣ်အီၣ်အံၤအဃိသတး, ဒ့ဝဲတဖျၢၣ်ဖိ, ညါဖီၣ်ဃာ်ဖီၣ်ဃာ်လံာ်လူတကွံသၣ်ဖိကွၢ်, ကစၢ်ယွၤ, ယကအဲၣ်ဃာ်ဘၣ်စၢၤအဘ့ၣ်လီၤ နၣ်ရံၣ်ဘူးထီၣ်လံ, နအဲၣ်ဃာ်ဝဲအဘ့ၣ်, အဲၣ်ဃာ်ဝဲအဘ့ၣ်ဝဲတဲ ကစၢ်ယွၤ, ယအဲၣ်အဘ့ၣ်ဝံၤလံအဃိသတး, ယကမၢဃာ်လၢကိာ်ပူၤလီၤ ယတယူၢ်လီၤဘၣ်, ဒီးကမၢဝဲလၢအကိာ်ပူၤ, တၢ်လၢအစးထီၣ်အသးန့ၣ်ဒီး တုၤလၢအဝၤလၢအကိာ်ပူၤလီၤဒီး ပတဲလၢအီၣ်ဝဲလီၤ, တၢ်လၢအစးထီၣ်အသးန့ၣ်မ့ၢ်ဒၣ် တကွံသၣ်ဖိဝဲအတၢ်နၢမူလၢဟဲစိာ်န့ၢ်ဝဲဒၣ်တၢ်အုၣ်ဖိတဒုဒီး မၤဘၣ်ဒိက့ၤအဝဲဒၣ်အတၢ်ဆၢကတီၢ်လၢအတၢ်ရ့ဒီးယွၤန့ၣ်လီၤ. အဃိဒီးမုၢ်တဂီၤအံၤတၢ်ဂ့ၢ် လၢပကမၤလိဒီးဟံးန့ၢ်သကိးအီၤန့ၣ်, တၢ်လုၢ်, တၢ်နၢမူလၢအဒုးသးမံယွၤန့ၣ်လီၤ. တၢ်လၢပတဲတ့ၢ်အီၤမၢကအုသ့ၣ်တဖၣ်ဒုဒီး မ့ၢ်ဒၣ်ကစၢ်ယွၤအကလုၢ်ကထါ ဒ်န့ၣ်အသိးတၢ်ဒိလၢအမၤဘၣ်ဒိက့ၤတၢ်နၢမူသ့ၣ်တဖၣ် လၢအဟ့ၣ်က့ၤပှၤ ဒ်တဲနီၤ တၢ်တဟ့ၣ်ပှၤတၢ်ဆိၣ်ဂ့ၤဘၣ်. စီၤယၤကိာ် ဟူးဟံးန့ၢ်ဝဲတၢ်ဆိၣ်ဂ့ၤခီဖျိတၢ်နၢမူလီၤ. ခီဖျိလၢအဝဲဒၣ်ဖီတၢ်ချီတၢ်အဃိဒီး စီၤယ့ၡီၤန့ၣ် သူၣ်ဝံၣ်သးစဲးအဃိဒီး လဲကွံာ်ဝဲဒၣ် တၢ်ဆိၣ်ဂ့ၤ လၢမ့ၢ်ဝဲဒၣ်အဖိဝဲၢ်ကိးအလီၢ်ဒီးတၢ်အီၣ်လီၤ. မ့မ့ၢ်ခဲအံၤန့ၣ်ဒီး တၢ်လုၢ် တၢ်နၢမူလၢအဒုးသးမံယွၤန့ၣ် တၢ်ဂ့ၢ်တၢတမံၤ မ့ၢ်ဝဲဒၣ် စီၤနိအၤအတၢ်လုၢ်လၢ ဒုးနၢမူ ယွၤနၢမူဘၣ်ဒီး ဟီၣ်ခိၣ်ဘၣ်ဆိၣ်ဂ့ၤန့ၣ်လီၤ. ဒီးမ့ၢ်ကပုာ်ပှၤပၢၤလီၢ်ဆ့ၣ်နီၤဖးဖျါထီၣ်တ့ၢ်ဝဲလံာ် 1 မိၤၡ့အဆၢဒိၣ် 8 အဆၢဖိ 20 န့ၣ်ဒီး 21 န့ၣ်ဒီး ကစၢ်ယွၤကတိၤတၢ်လိၤလိၤလီၤ. အဝဲကစၢ်ယွၤအတၢ်ကတိၤလၢအဟဲစိာ်န့ၢ်က့ၤဝဲဒၣ်ပဝဲ ပှၤဟီၣ်ခိၣ်ဖိသ့ၣ်တဖၣ်အတၢ်ဆိၣ်ဂ့ၤလီၤ. ဒီးယွၤနၢထီၣ်တၢ်နၢမူဒီးစံးလၢအသးကံၢ်ပူၤ, ပှၤကညီအသးကူၣ်ထီၣ်တၢ်အၢ တၢ်မၤအအၢအသီလၢအဖိသၣ်ခွါထီၣ်လံၤလံၤဘၣ်ဆၣ်ဒီး ယတဆိၣ်အၢလၢၤဘၣ်ဟီၣ်ခိၣ်လၢပှၤကညီအဃိဘၣ်, ဒီးယတကျီလၢၤဘၣ်ကယဲၢ်တၢ်အသးလၢယမၤတ့ၢ်အသိးန့ၣ်ဘၣ်လီၤ. ပမ့ၢ်ကွၢ်ကဒီးဖဲလံာ် 1 မိၤၡ့အဆၢဒိၣ် 9 အဆၢဖိ 8 ဒီး ဆူညါန့ၣ်ဒီးတဲဝဲဒၣ်, ဒီးယွၤစံးဘၣ်စီၤနိအၤဒီးအဖိခွါ အိၣ်ဒီးအီၤဒီးစံးဝဲဒၣ်, ကယဲၢ်, ဒီးယဲဒၣ်အံၤကွၢ်ကွၢ်, ယပာ်တၢ်အၢၣ်လီၤအီလီၤဒီးသု, ဒီးသုချံသုသၣ်လၢသုလီၢ်ခံ, ဒီးကယဲၢ်တၢ်သးအိၣ်ဒီးသုလၢထိၣ်ဖိလံၣ်ဖိ, လၢဆၣ်ဖိကီၢ်ဖိအဒၢ, ဒီးလၢကယဲၢ်ဆၣ်ဖိကီၢ်ဖိလၢဟီၣ်ခိၣ်ချၢသ့ၣ်တဖၣ်အကျါ, အိၣ်ဒီးသုလၢကယဲၢ်တၢ်လၢအယူၢ်လီၤလၢကဘီပူၤပၢၢ်လၢဆၣ်ဖိကီၢ်ဖိလၢဟီၣ်ခိၣ်ချၢတမံၤလၢ်လၢ်လီၤ. ဒီးယပာ်တၢ်အၢၣ်လီၤအီလီၤဒီးသုလီၤ. ဒီးကယဲၢ်တၢ်ညၣ်တဘၣ်လၢၤဘၣ်တၢ်ဒိးတဲာ်ကွံာ်အီၤလၢ ထံလုၢ်ဘၢတၢ်ဘၣ်, ဒီးထံလုၢ်ဘၢတၢ်လၢအကမၤဟးဂီၤကွံာ်ဟီၣ်ခိၣ်အံၤ တအိၣ်ထီၣ်လၢၤဘၣ်လီၤ. ဒီးယွၤစံးဝဲဒၣ်, ယအၢၣ်လီၤအီလီၤ ယတၢ်အၢၣ်လီၤအီလီၤအပနီၣ်လၢ ယအၢၣ်လီၤအီလီၤဒီးသု, ဒီးကယဲၢ်တၢ်သးလၢအအိၣ်ဒီးသုအစိၤစိၤအဃၣ်ဃၣ်န့ၣ်မ့ၢ်အအံၤ, ယပာ်ယချံၣ်လၢတၢ်အၢၣ်အလိၤ, ဒီးကကဲထီၣ်တၢ်အၢၣ်လီၤအီလီၤအပနီၣ် လၢယအၢၣ်လီၤအီလီၤဒီးဟီၣ်ခိၣ်န့ၣ်လီၤ. ဒီးတၢ်ကမၤအသး တုၤယဒုးထီၣ်တၢ်အၢၣ်လၢဟီၣ်ခိၣ်အဖီခိၣ်ဒီး, ချံၣ်န့ၣ်ကအိၣ်ဖျါလၢတၢ်အၢၣ်အလိၤလီၤ. ဒီးယကသ့ၣ်နီၣ်ထီၣ်က့ၤယတၢ်အၢၣ်လီၤအီလီၤလၢယအၢၣ်လီၤအီလီၤဒီးသု, ဒီးကယဲၢ်တၢ်သးအိၣ်လၢကယဲၢ်တၢ်ညၣ်အကျါန့ၣ်လီၤ. ဒီးထံတကဲထီၣ်လၢၤဘၣ်, ထံလုၢ်ဘၢတၢ်ဒ်သိး အကမၤဟးဂီၤကွံာ်ကယဲၢ်တၢ်ညၣ်န့ၣ်ဘၣ်. ဒီးတၢ်လၢချံၣ်န့ၣ် ကအိၣ်လၢတၢ်အၢၣ်အလိၤ, ဒီးယကကွၢ်အီၤဒ်သိးယကသ့ၣ်နီၣ်ထီၣ်က့ၤ တၢ်အၢၣ်လီၤအီလီၤအထူအယိာ်လၢယွၤအၢၣ်လီၤအီလီၤ, ဒီးကယဲၢ်တၢ်သးလၢကယဲၢ်တၢ်ညၣ်အကျါလၢအအိၣ်လၢဟီၣ်ခိၣ်ချၢလီၤ. ဒီးယွၤစံးဘၣ်စီၤနိအၤ, အဝဲအံၤမ့ၢ်တၢ်အၢၣ်လီၤအီလီၤလၢယအၢၣ်လီၤအီလီၤဒီး ကယဲၢ်တၢ်ညၣ်လၢဟီၣ်ခိၣ်ချၢအပနီၣ်လီၤ. အဝဲမ့ၢ်ဝဲဒၣ်ကစၢ်ယွၤ နၢဘၣ်ဝဲဒၣ်တၢ်လုၢ်တၢ်နၢမူ လၢစီၤနိအၤလုၢ်ထီၣ်ဝဲဒၣ်ဖဲလၢ ထံလုၢ်ဘၢတၢ်ဝံၤ, ဒီးအဝဲသ့ၣ်စံးလီၤလၢကဘီပူၤန့ၣ်ဒီး အဟံၣ်ဖိဃီဖိလုၢ်ထီၣ်ဝဲဒၣ်တၢ်လုၢ်, ဒီးမ့ၢ်တၢ်လုၢ်လၢအဒုးသးမံဝဲဒၣ်ကစၢ်ယွၤ, ပှၤကညီန့ၣ်ဒီးကူၣ်ထီၣ်တၢ်အၢၣ်လီၤ. ဘၣ်ဆၣ်သနာ်က့ဒီး ကစၢ်ယွၤအိၣ်က့ၤဒီးတၢ်အၢၣ်လီၤ. ပှၤကညီမ့ၢ်ကူၣ်ထီၣ်တၢ်အၢသနာ်က့ဒီး ကစၢ်ယွၤထံၣ်ဝဲလၢ ပှၤအိၣ်ဒံးဝဲအါမးလၢအိၣ်ဒီး တၢ်အိၣ်မူလၢအဒုးသးမံဝဲဒၣ်ကစၢ်ယွၤ. အဃိဒီးဖဲပထံၣ်ဘၣ်လၢစီၤနိအၤ အတၢ်လုၢ်အံၤအဃိန့ၣ်ဒီး မ့မ့ၢ်လၢထံကလုာ်ဘၢဟီၣ်ခိၣ်န့ၣ် ကစၢ်ယွၤအိၣ်ဒီးတၢ်ပနီၣ်လီၤတံၢ်လီၤဆဲးလၢ အမ့ၢ်ဝဲဒၣ်အချံၣ် လၢတၢ်အၢၣ်မ့ၢ်ဟဲထီၣ်န့ၣ် အဂ့ၢ်ဒ်လဲၣ် တုၤလၢတၢ်အၢၣ်ထီၣ်န့ၣ် မူခိၣ်ကစူၤ ထံကဒိၣ်လီၤ. အဃိဒီးကစၢ်ယွၤန့ၣ် သးမ့ၢ်ထံၣ်ချံၣ်အဝဲန့ၣ် သးကသ့ၣ်နီၣ်ထီၣ်က့ၤ သးတၢ်အၢၣ်လီၤအီလီၤဒီးဟီၣ်ခိၣ်တဖျၢၣ်အံၤ လၢသးအၢၣ်လီၤတ့ၢ်လၢ စီၤနိအၤအတၢ်လုၢ်အဃိန့ၣ်လီၤ. အဃိဒီးပဝဲပှၤဟီၣ်ခိၣ်ဖိ ဒ်န့ၣ်အသိးဟီၣ်ခိၣ်တဖျၢၣ်အံၤန့ၣ်ဒီး ဘၣ်ဆိၣ်ဂ့ၤတ့ၢ်ဝဲဒၣ်လၢစီၤနိအၤလံ. ကဘၣ်ဆိၣ်ဂ့ၤဆူညါအဂီၢ်န့ၣ် အိၣ်ဝဲဒၣ်လၢနၤယၤပစုပူၤစ့ၢ်ကီးန့ၣ်လီၤ. တၢ်ဂ့ၢ်ခံမံၤတမံၤ, စီၤအၤဘြၤဟၣ်အတၢ်လုၢ်လၢအဒုး ယွၤနၢမူဘၣ်ဒီး အချံအသၣ်ဘၣ်ဆိၣ်ဂ့ၤန့ၣ်လီၤ. မ့ၢ်ကအုစီၤနိအၤဒုန့ၣ်ဒီး ကစၢ်ယွၤဆိၣ်ဂ့ၤ, ဒီးကစၢ်ယွၤအၢၣ်လီၤတၢ်ဒီးဟီၣ်ခိၣ်, ခဲအံၤန့ၣ်ဒီး စီၤအၤဘြၤဟၣ်န့ၣ် ကစၢ်ယွၤအၢၣ်လီၤက့ၤတၢ်ဒီးအီၤဒီး အချံအသၣ်န့ၣ်လီၤ. ပမ့ၢ်ကွၢ်ဖဲလံာ် 1 မိၤၡ့ အဆၢဒိၣ် 22 အဆၢဖိ 1 တုၤလၢ 8 န့ၣ် စံးဝဲဒၣ်ဒ်လီၤ. ဒီးတၢ်မၤအသးလၢတၢ်န့ၣ်တဖၣ်အလီၢ်ခံ, ယွၤမၤကွၢ်စီၤအၤဘြၤဟၣ်, ဒီးစံးဘၣ်အီၤ, စီၤအၤဘြၤဟၣ်ဧၢ, ဒီးစံးဝဲဒၣ်, ကွၢ်ကွၢ်, ယၤလီၤ. ဒီးစံးဝဲဒၣ်, ဟံးန့ၢ်နဖိခွါ, နဖိခွါတဂၤဃီစီၤအံၤစဲးလၢနအဲၣ်အီၤ, ဒီးလဲၤဆူကီၢ်မိၤရံယၤ ဒီးလုၢ်ထီၣ်အီၤဖဲန့ၣ် လၢတၢ်လုၢ်မ့ၣ်အူ, လၢကစၢၢ်တဖျၢၣ်အလိၤလၢကစၢၢ်အကျါ, လၢယကစံးဘၣ်နၤန့ၣ်တက့ၢ်. ဒီးစီၤအၤဘြၤဟၣ်ဂဲၤဆၢထၢၣ်ဂီၤဂီၤ, ဒီးဂီၤကၣ်အကသ့ၣ်ယီၤ, ဒီးဟံးန့ၢ်အဖိသၣ်ခွါခံဂၤ, ဒီးအဖိခွါစီၤအံၤစဲး, ဒီးဖးသ့ၣ်မုၢ်လၢ တၢ်လုၢ်မ့ၣ်အူအဂီၢ်, ဒီးဂဲၤဆၢထၢၣ်ဒီးလဲၤဝဲဆူအလီၢ်လၢယွၤစံးဘၣ်အီၤန့ၣ်လီၤ. ဒီးသၢနံၤတနံၤန့ၣ် စီၤအၤဘြၤဟၣ်ကျ့ထီၣ်အမဲာ်, ဒီးထံၣ်ဘၣ်အလီၢ်န့ၣ် အိၣ်လၢအယံၤလီၤ. ဒီးစီၤအၤဘြၤဟၣ်စံးဘၣ်ဖိသၣ်ခွါတဖၣ်, အိၣ်သုဝဲဒီးကသ့ၣ်ယီၤဖဲအံၤတက့ၢ်. ဒီးယဲဒၣ်ဒီးဖိသၣ်အံၤ, ယကလဲၤဆူဘၣ်န့ၣ်ဒီးဘူၣ်ထီၣ်ဘါ, ဒီးဘူၣ်တၢ်ဘါတၢ်, ဒီးဟဲက့ၤကဒါက့ၤဆူသုအိၣ်လီၤ. ဒီးစီၤအၤဘြၤဟၣ်ဟံးန့ၢ်တၢ်လုၢ်မ့ၣ်အူအသ့ၣ်မုၢ်, ဒီးပာ်ဝဲလၢ အဖိခွါစီၤအံၤစဲးအလိၤ, ဒီးဟံးန့ၢ်မ့ၣ်အူ, ဒီးဒီတဘ့ၣ်လၢအစုပူၤ, ဒီးလဲၤဝဲခံဂၤလၢာ်တပူၤဃီလီၤ. ဒီးစီၤအံၤစဲးက ကတိၤတၢ်ဒီးအပၢ်ဒီးစံးဘၣ်အပၢ် စီၤအၤဘြၤဟၣ်ဒီးစံးဝဲဒၣ်, ယပၢ်ဧၢ, ဒီးစံးဝဲဒၣ်, ယဖိဧၢ, ကွၢ်ကွၢ်, ယၤလီၤ. ဒီးစံးဝဲဒၣ်, ကွၢ်ကွၢ်, မ့ၣ်အူဒီးသ့ၣ်မုၢ်အိၣ်ဝဲလီၤ. မ့မ့ၢ်သိဖိလၢတၢ်လုၢ် လၢတၢ်လုၢ်မ့ၣ်အူအဂီၢ်န့ၣ် မ့ၢ်အအိၣ်ဖဲလဲၣ်. ဒီးစီၤအၤဘြၤဟၣ်စံး, ယဖိဧၢ, ယွၤကထံၣ်န့ၢ်ဒၣ်သိဖိလၢတၢ်လုၢ်မ့ၣ်အူအဂီၢ်ဒၣ်ဝဲလီၤ. ဒီးလဲၤတၢ်ခံဂၤလၢာ်တပူၤဃီလီၤ. ဒီးလဲၤတုၤလၢအလီၢ်လၢယွၤစံးတ့ၢ်အီၤ, ဒီးစီၤအၤဘြၤဟၣ်မၤတၢ်လုၢ်လီၢ်ဖဲန့ၣ်, ဒီးကတဲာ်ကတီၤသ့ၣ်မုၢ်, ဒီးစၢဃာ်အဖိခွါစီၤအံၤစဲး, ဒီးပာ်အီၤလၢတၢ်လုၢ်လီၢ်လၢသ့ၣ်မုၢ်အဖီခိၣ်လီၤ. ပထံၣ်ဘၣ်လၢစီၤအၤဘြၤဟၣ်မ့ၢ်ပှၤတဂၤ လၢအိၣ်ဒီးတၢ်ဒိကနၣ်ဝဲဒၣ်ကစၢ်ယွၤအကလုၢ်, ဒီးပမ့ၢ်ကွၢ်ဖဲဆၢဖိ 18 န့ၣ် တဲဝဲဒၣ်ဒ်လဲၣ်, မ့ၢ်နဒိကနၣ်ယကလုၢ်အဃိဒီး, ကယဲၢ်ပှၤကညီလၢဟီၣ်ခိၣ်ချၢ ကဘၣ်တၢ်ဆိၣ်ဂ့ၤလၢနချံနသၣ်အပူၤန့ၣ်လီၤ. အဝဲကစၢ်ယွၤအၢၣ်လီၤတၢ်ဒီးစီၤအၤဘြၤဟၣ်, ခီဖျိလၢအဖိခွါထဲတဂၤ လၢအအဲၣ်ဝဲ, လၢကစၢ်ယွၤဟ့ၣ်အီၤလၢအသးပှၢ်အနံၣ် 100 အကတီၢ်အံၤန့ၣ်, အဝဲဒိးန့ၢ်က့ၤဝဲအချံအသၣ်ဝဲအံၤ လၢယွၤအတၢ်ဆိၣ်ဂ့ၤအဃိဒီး ကစၢ်ယွၤဃ့က့ၤအီၤန့ၣ်ဒီး အဝဲဒၣ်တညၣ်လၢကဟ့ၣ်ဆၢက့ၤကစၢ်ယွၤဘၣ်. ဒ်ကစၢ်ယွၤအိၣ်ဒီးတၢ်အၢၣ်လီၤအသိးန့ၣ်ဒီး အဝဲဒၣ်မၤလၢပှဲၤဝဲဒၣ်ကစၢ်ယွၤအတၢ်အၢၣ်လီၤအဃိန့ၣ်ဒီး အဝဲဒိးန့ၢ်က့ၤဝဲဒၣ် ယွၤအတၢ်အၢၣ်လီၤလၢအမ့ၢ်ဝဲဒၣ် တၢ်ဆိၣ်ဂ့ၤလၢအချံအသၣ်သ့ၣ်တဖၣ်, ဒ်ပစံးတၢ်အသိး လၢအမ့ၢ်ဝဲဒၣ် စီၤအၤဘြၤဟၣ်အချံအသၣ်လၢအမ့ၢ်ဝဲဒၣ်အံၣ်စရ့လးသ့ၣ်တဖၣ်န့ၣ်ဒီး ဘၣ်ဆိၣ်ဂ့ၤဝဲဒၣ်လၢမုၢ်မဆါတနံၤအံၤ, ဒ်န့ၣ်အသိးနၤယၤ ပဝဲဒၣ်သ့ၣ်တဖၣ်စ့ၢ်ကီး ပဘၣ်ဆိၣ်ဂ့ၤဝဲဒၣ် ခီဖျိစီၤအၤဘြၤဟၣ် ပမ့ၢ်ဝဲဒၣ် စီၤအၤဘြၤဟၣ်အချံအသၣ်တဒူၣ်အဃိစ့ၢ်ကီးန့ၣ်လီၤ. အဃိဒီးတၢ်ဂ့ၢ်သၢမံၤတမံၤန့ၣ် စံးဘၣ်ပှၤ, ခရံာ်အတၢ်လုၢ်လၢယွၤနၢမူဘၣ်ဒီး ပဒိးန့ၢ်က့ၤမူခိၣ်အဘီအမုၢ်. ခရံာ်အတၢ်လုၢ်လၢယွၤနၢမူဘၣ်ဒီး ပဒိးန့ၢ်က့ၤမူခိၣ်အဘီအမုၢ်န့ၣ်လီၤ. ပထံၣ်ဘၣ်လၢပဝဲပှၤစူၢ်က့ၤနာ်က့ၤတၢ်သ့ၣ်တဖၣ်အံၤ, ပတၢ်ဆိၣ်ဂ့ၤန့ၣ်ဒီး တမ့ၢ်အကတၢၢ်ဖဲဟီၣ်ခိၣ်ဘၣ်န့ၣ်လီၤ. အဂ့ၢ်ဒ်လဲၣ်, ဟီၣ်ခိၣ်အံၤ ပမ့ၢ်ကွၢ်လၢလံာ် 1 မိၤၡ့လၢစီၤအၤဒၣ်န့ၣ် လီၤမၢ်ကွံာ်လၢ မုၣ်ကီၤလံၢ်အစုပူၤလံ, အိၣ်လၢမုၣ်ကီၤလံၢ်အတၢ်စၢဃာ်လံ, ဘၣ်တၢ်စၢဃာ်အီၤလၢတၢ်ဒဲးဘးလံ. တၢ်ဒဲးဘး, တၢ်ဒဲးဘးအတၢ်စၢဃာ်အဝဲအံၤန့ၣ် မိၢ်ပၢ်ဖံဖုသ့ၣ်တဖၣ်တစိၤဘၣ်တစိၤ တချုးတုၤလၢခရံာ်, ကစၢ်ခရံာ်စိၤဘၣ်န့ၣ်ဒီး အဝဲသ့ၣ်တဖၣ်ဘၣ်လုၢ်ဝဲဒၣ်တၢ်လုၢ်တၢ်ပျၢ်တၢ်ဒဲးဘး, ဘၣ်လုၢ်ဝဲ တၢ်လုၢ်လၢကစၢ်ယွၤ တၢ်လုၢ်တၢ်စံးထီၣ်ပတြၢၤ တမံၤဘၣ်တမံၤ, လၢသိသ့ၣ်တဖၣ် လၢဘဲးတလဲသ့ၣ်တဖၣ်, ပတဲအဝဲသ့ၣ်တဖၣ်ဘၣ်လုၢ်တၢ်, ဘၣ်ဆၣ် လၢခံန့ၣ်ဒီး ကစၢ်ယွၤကွၢ်ဝဲဒၣ် ပှၤကညီအတၢ်ဃူက့ၤယွၤအဝဲန့ၣ်ဒီး မ့တမ့ၢ်လၢယကတဲာ်ကတီၤန့ၢ်အီၤန့ၣ်ဒီး တၢ်လီၢ်လၢယကတဲာ်ကတီၤလၢအဂီၢ်လၢမူခိၣ်အတၢ်န့ၢ်သါအံၤဒ်ပှၤကညီဒိးန့ၢ်တသ့ဘၣ်. အဂ့ၢ်ဒ်လဲၣ်န့ၣ်ဒီး ပှၤကညီန့ၣ်ဒီး နလဲၤလုၢ်တၢ်ဝံၤလံ နဟဲက့ၤန့ၣ်ဒီး တၢ်လၢပှၤကညီန့ၣ်ဘၣ်ပှၤကညီလီၤ. အဂ့ၢ်ဒ်လဲၣ်, အီၣ်ဃာ်တၢ်ဒဲးဘးအသ့ၣ်သၣ်လံန့ၣ် မၤဝဲဒ်လဲၣ်ဒ်လဲၣ်တထူၣ်ဖျဲးဘၣ်. ဒ်ပပၢ်သရၣ် ပတံၤဒဲအဝဲဟးဒီးဟ့ၣ်ခီဟ့ၣ်နီၤဝဲဒီး ဘၣ်ဃးဒီးတၢ်မူအထူအယိာ်, ဘၣ်ဃးဒီး ပတၢ်အိၣ်မူန့ၣ် ခီဖျိလၢတၢ်ဒဲးဘးအဃိန့ၣ် ပအိၣ်ဖျဲၣ်ထီၣ်ဒၣ်တၢ်ဒဲးဘးလီၤ. ပမ့ၢ်တအိၣ်ဖျဲၣ်ခံစုတစုန့ၣ် ပဒိးန့ၢ်တၢ်မူအထူအယိာ် လၢကစၢ်ယွၤကတဲာ်ကတီၤန့ၢ်ပှၤလၢအမ့ၢ်မူခိၣ်ဘီမုၢ်ဝံၤတသ့ဘၣ်. အဃိဒီးခီဖျိလၢပစူၢ်က့ၤနာ်က့ၤခရံာ်လံအဃိဒီး ပဒိးန့ၢ်ဝဲဒၣ် တၢ်မူအထူအယိာ် လၢအမ့ၢ်ဝဲဒၣ်ကစၢ်ခရံာ်အတၢ်လုၢ်ထီၣ်အသး. အဃိဒီးပမ့ၢ်ကွၢ်ဖဲလံာ်ယိၤဟၣ်အပူၤန့ၣ်ဒီး ပကထံၣ်ဘၣ်ဝဲဒၣ် လံာ်ယိၤဟၣ်ဆၢဒိၣ် 3, လံာ်ယိၤဟၣ်ဆၢဒိၣ် 3 အဆၢဖိ လံာ်ယိၤဟၣ်ဆၢဒိၣ် 3 အဆၢဖိ 14 တုၤလၢ 18 န့ၣ် တဲဝဲဒၣ်ဒ်လဲၣ်. ဒီးဒ်စီၤမိၤၡ့ယူာ်ထီၣ်ဃုာ်လၢပှၢ်မုၢ်ကနၢအသိးန့ၣ် ပှၤကညီဖိခွါအံၤ ကဘၣ်တၢ်ယူာ်ထီၣ်အီၤဒ်န့ၣ်အသိးလီၤ. ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် ကန့ၢ်ဘၣ်တၢ်မူအထူအယိာ်လၢအီၤလီၤ. အဂ့ၢ်ဒ်အံၤ, ယွၤအဲၣ်ဟီၣ်ခိၣ်ဖိတုၤအဟ့ၣ်လီၤကွံာ်အဖိခွါအိၣ်တဂၤဃီ, ဒ်သိးကယဲၢ်ပှၤလၢအစူၢ်က့ၤနာ်က့ၤအီၤတဂၤလၢ်လၢ်န့ၣ် အသုတဟးဂီၤတဂ့ၤဒီး ကန့ၢ်ဘၣ်တၢ်မူအထူအယိာ်လီၤ. အဂ့ၢ်ဒ်အံၤ, တမ့ၢ်ဘၣ်ယွၤမၢလီၤအဖိခွါဆူဟီၣ်ခိၣ်အံၤ ဒ်သိးအကစံၣ်ညီၣ်ဟီၣ်ခိၣ်ဖိဘၣ်. မ့ၢ်ဒ်သိးဟီၣ်ခိၣ်ဖိကဘၣ်တၢ်အုၣ်က့ၤခီၣ်က့ၤလၢအီၤလီၤ. ပှၤလၢအစူၢ်က့ၤနာ်က့ၤအီၤန့ၣ် တဘၣ်ဘၣ်တၢ်စံၣ်ညီၣ်ဘၣ်. မ့မ့ၢ်ပှၤလၢအတစူၢ်တနာ်အီၤန့ၣ် ဘၣ်တၢ်စံၣ်ညီၣ်ခဲကနံၣ်အံၤလီၤ. အဂ့ၢ်ဒ်အံၤ, တနာ်ဘၣ်ယွၤအဖိခွါတဂၤဃီအမံၤဘၣ်လီၤ. အဃိဒီးပဝဲပှၤလၢအစူၢ်က့ၤနာ်က့ၤခရံာ်သ့ၣ်တဖၣ်, တမ့ၢ်လၢပဂ့ၢ်အဃိဘၣ်, တမ့ၢ်လၢပတၢ်ကူၣ်ဘၣ်ကူၣ်သ့အိၣ်အဃိဘၣ်, တမ့ၢ်လၢပတၢ်ထူးတၢ်တီၤအိၣ်အဃိဒီး ပဒိးန့ၢ်ယွၤအတၢ်ဆိၣ်ဂ့ၤအဝဲဘၣ်. ပသးကျဲးစၢးလၢပဂံၢ်ပဘါစ့ၢ်ကီး ပကျဲးစၢးတန့ၢ်ဘၣ်. တနံၤအံၤအတၢ်အိၣ်မူလီၤ. ပဟဲဒီးပာ်ဖျါထီၣ်သကိးပသးလၢယွၤအမဲာ်ညါ, ပဟဲဒီးလုၢ်ထီၣ်သကိးတၢ်လုၢ်လၢဂၢၢ်ထၢၣ်သၢဒ်သိးအံၤ, လၢတနံၤအံၤအတၢ်အိၣ်မူ ပကအိၣ်မူအဂ့ၤကတၢၢ်လီၤ. ဘၣ်ဆၣ်ပယီၤဖိတဲတၢ် လူစိတ်ကာ မြောက်စိတ် ပဲ, ပက့ၤလီၤန့ၣ်ဒီးလၢတၢ်တဆိကမိၣ်န့ၣ်ဒီး ပကမၤကမၣ်ဘၣ်တၢ်အိၣ် လၢပတၢ်စံးတၢ်ကတိၤ, လၢပတၢ်အိၣ်မူသကဲးပဝး, လၢပတၢ်ဆိကမိၣ်ပာ်သူၣ်ပာ်သးသ့ၣ်တဖၣ်, တၢ်ဒ်သိးအံၤသ့ၣ်တဖၣ်န့ၣ် မ့မ့ၢ်လၢပဃိပကဒိးန့ၢ်က့ၤမူခိၣ်လီၤမုၢ်လီၤလၢအပှဲၤဒီးတၢ်စီတၢ်ဆှံတန့ၢ်ဘၣ်. အဃိဒီးကစၢ်ခရံာ်အနီၢ်ကစၢ်ဒၣ်ဝဲ ဘၣ်လုၢ်ထီၣ်အသးလၢသ့ၣ်ဖျၢၣ်ထူၣ်စုညါအလိၤ, ဒ်စီၤမိၤၡ့ယူာ်ထီၣ်ဝဲဒၣ်ဂုၢ်လၢပှၢ်မုၢ်ကနၢဖဲလၢအံၣ်စရ့လးဖိသ့ၣ်တဖၣ် တဒိကနၣ်တၢ်, ဒီးမ့ၢ်ဘၣ်ကွၢ်ဆၢၣ်မဲာ်ဒီးဂုၢ်အတၢ်အ့ၣ်အီၤန့ၣ် အဝဲသ့ၣ်တဖၣ်မ့ၢ်ထံၣ်ဝဲစီၤမိၤၡ့အဂုၢ်ဒီးထူၣ်ဖျဲးထီၣ်လၢတၢ်သံအသိးန့ၣ်, ပဝဲသ့ၣ်တဖၣ် ပအၢၣ်လီၤလံ ခရံာ်လၢအမ့ၢ်တၢ်မူအထူအယိာ်ကစၢ်, လၢကဟ့ၣ်ပှၤတၢ်မူအထူအယိာ်, လၢကဟ့ၣ်ပှၤမူခိၣ်တၢ်န့ၢ်သါန့ၣ်ဒီး ဖဲလၢပစူၢ်က့ၤနာ်က့ၤအီၤန့ၣ်ဒီး ပဒိးန့ၢ်လံ. သနာ်က့ဒီးကစၢ်ယွၤန့ၣ် အသးမံလံလၢတၢ်ဆိၣ်ဂ့ၤအဝဲအံၤလံဧါ. ဟ့ၣ်ပှၤလၢဖိခွါတကးဘၣ်, ကတဲာ်ကတီၤန့ၢ်ပှၤတၢ်ဆိၣ်ဂ့ၤလၢမူခိၣ်အဘီအမုၢ်တကးဘၣ်, အိၣ်ဒီးခိၣ်သလုးသ့ၣ်တဖၣ် လၢပကဒိးန့ၢ်အီၤ, ဒီးလၢခိၣ်သလုးန့ၣ်ဒၣ်လဲာ်အဖီခိၣ်န့ၣ် အိၣ်ဒီးဆၣ်သ့ၣ်တဖၣ်လၢပကဒိးန့ၢ်အီၤ. အဝဲအံၤဒ်လၢပတၢ်ကျဲးစၢးအဖီခိၣ်လီၤ. မ့မ့ၢ်လၢတၢ်မူအထူအယိာ် မ့မ့ၢ်လၢမူခိၣ်အဘီအမုၢ်ဒ်န့ၣ်ဒီး မူခိၣ်လီၤမုၢ်ဒ်န့ၣ်ဒီး လၢပစူၢ်က့ၤနာ်က့ၤခရံာ်အဃိဒ်ဒီး ပမ့ၢ်တဟးဂီၤ လၢပတၢ်စူၢ်တၢ်နာ်အပူၤဒီး ပဒိးန့ၢ်လံ. သနာ်က့ဒီးမ့မ့ၢ်လၢခိၣ်သလုး, မ့မ့ၢ်လၢဆၣ်ဒ်န့ၣ်ဒီး ပဘၣ်ကျဲးစၢးအီၤ လၢကစၢ်ယွၤဟ့ၣ်ပှၤတၢ်ဆၢကတီၢ်လၢဟီၣ်ခိၣ်အံၤ တမ့ၢ်အပာ်ကလီပှၤဘၣ်, ဒ်သိးပကဆှၢက့ၤသးသမူသ့ၣ်တဖၣ် လၢအတသ့ၣ်ညါဒံး တၢ်မူအထူအယိာ်, လၢအတသ့ၣ်ညါဒံးမူခိၣ်အဘီအမုၢ်လၢကစၢ်ယွၤကတဲာ်ကတီၤန့ၢ်အီၤ လၢအိၣ်လၢမုၣ်ကီၤလံၢ်အတၢ်စၢဃာ်သ့ၣ်တဖၣ်န့ၣ်ဒီး ပကဒုးထူၣ်ဖျဲးကွံာ်အဝဲသ့ၣ်တဖၣ်အဂီၢ်န့ၣ် ကစၢ်ယွၤပာ်က့ၤန့ၢ်ပှၤ မ့ၢ်သးတဲ special ဆူၣ်သ့ၣ်တဖၣ် လၢပကဒိးန့ၢ်အီၤအဂီၢ်န့ၣ် အဝဲအံၤပဘၣ်ကျဲးစၢးအီၤန့ၣ်လီၤ. ပမ့ၢ်ကျဲးစၢးအီၤမးဒီး ပကဒိးန့ၢ်အီၤလီၤ. အဃိဒီးလံာ်ထါသးဝံၣ် 357 န့ၣ်ဒီး သိၣ်လိပှၤတဲဝဲဒၣ်, ခရံာ်ဧၢ, နတၢ်အဲၣ်ဒုးသံတ့ၢ်နၤ, ယတၢ်အဂ့ၤအဘၣ်လီၢ်ကီသ့ဧါ. ယမ့ၢ်ထံၣ်ဘၣ်နမဲာ်သးလၢနပှ့ၤက့ၤန့ၣ် ကကဲလီၤတံၢ်လီၤဆဲးနတၢ်သပှၢ်. ခရံာ်အတၢ်အဲၣ်ပှၤဒိၣ်ဝဲဒၣ်ဒိၣ်မးလီၤ. မ့တမ့ၢ်လၢအဝဲဒၣ်အတၢ်အဲၣ်ပှၤန့ၣ် တၢ်မူအထူအယိာ်လၢပကဒိးန့ၢ်အီၤ ပဒိးန့ၢ်တသ့ဘၣ်. ပဒိးန့ၢ်လၢခရံာ်အတၢ်အဲၣ်အဃိလံ. ပကမၤန့ၢ်ဒၣ်အီၤကဖီကယုၢ်လၢ်ဧါ. ပကအိၣ်မူဒၣ်ကဖီကယုၢ်လၢ်, အိ ပစူၢ်က့ၤနာ်က့ၤခရံာ်လံ. ပအိၣ်မူဖဲပသးတသ့ဘၣ်. ပကဘၣ်အိၣ်မူလၢတၢ်ဘၣ်ယွၤအသး, ဒီးယွၤမုၢ်လၢ်စ့ၢ်ကီးလၢ ပကဆှၢက့ၤသးသမူလုၢ်ဒိၣ်ပှ့ၤဒိၣ်သ့ၣ်တဖၣ် လၢခရံာ်လၢကစၢ်အခီၣ်ထံးစ့ၢ်ကီးန့ၣ်လီၤ. အဃိဒီးမုၢ်တဂီၤအံၤ တၢ်လုၢ်သၢကလုာ်လၢလံာ်စီဆှံပူၤ စီၤနိအၤအတၢ်လုၢ်အဃိဒီး ဟီၣ်ခိၣ်ဘၣ်ဆိၣ်ဂ့ၤဝဲ လၢအမ့ၢ်ဝဲဒၣ် တၢ်အသးခဲလၢာ်ဘၣ်ဆိၣ်ဂ့ၤဝဲ လၢတၢ်ထူၣ်ဖျဲးထီၣ်ကွံာ် လၢထံလုၢ်ဘၢလံ. ယွၤအိၣ်ဒီးအတၢ်အၢၣ်လီၤလၢချံ လၢအမ့ၢ်တကွဲၤ, ဒ်န့ၣ်အသိး စီၤအၤဘြၤဟၣ်အတၢ်လုၢ်အဃိဒီး ပဝဲလၢအမ့ၢ်အချံအသၣ်သ့ၣ်တဖၣ် ပဘၣ်ဆိၣ်ဂ့ၤလံ. ပကဒိးန့ၢ်တၢ်ဆိၣ်ဂ့ၤ ဒီးပကဟ့ၣ်ခီဟ့ၣ်နီၤပတၢ်ဆိၣ်ဂ့ၤ အဒိၣ်ကတၢၢ်လၢခရံာ်အတၢ်လုၢ် ဒီးယွၤနၢမူဘၣ်အဃိဒီး ပဝဲလၢအမ့ၢ်ပှၤလၢအစူၢ်က့ၤနာ်က့ၤအီၤကိးဂၤဒဲး, ပမ့ၢ်မူအဂ့ၤကတၢၢ်ဒ်ဒီး ပအိၣ်ဒီးတၢ်ဆိၣ်ဂ့ၤလၢယွၤကတဲာ်ကတီၤန့ၢ်ပှၤ လၢအမ့ၢ်တၢ်မူအထူအယိာ်လံ. ဒ်သိးပဖိပလံၤပစၢၤပသွဲၣ်သ့ၣ်တဖၣ်, ပှၤလၢကဟဲလၢခံအစိၤအစိၤ လၢအအိၣ်ဒံးလၢဟီၣ်ခိၣ်အစိၤတချုးကတၢၢ်ဒံးသ့ၣ်တဖၣ် ကဘၣ်ဆိၣ်ဂ့ၤအဂီၢ်န့ၣ် မုၢ်မဆါတနံၤနၤယၤ ပကဘၣ်ဟ့ၣ်တၢ်လုၢ်အဂ့ၤကတၢၢ်, ပကဘၣ်ဟ့ၣ်တၢ်အပှ့ၤအဂ့ၤကတၢၢ်, ဒ်သိးကမ့ၢ်တၢ်လၢအဒုးနၢမူဘၣ်က့ၤကစၢ်ယွၤ, ကမ့ၢ်တၢ်လၢအဒုးသးမံယွၤလၢပတၢ်လုၢ်ဝဲအံၤအဂီၢ်န့ၣ် မ့ၢ်ပမူပဒါလၢပစိၤဆၢကတီၢ်ခဲအံၤလီၤ. ဒီးပကကျဲးစၢးသကိးအဂ့ၤကတၢၢ်, ဟ့ၣ်ဆၢယွၤအဂ့ၤကတၢၢ်, ဒီးဖိပလံၤစိၤလၢလီၢ်ခံသ့ၣ်တဖၣ် ကဘၣ်ဆိၣ်ဂ့ၤ ဟီၣ်ခိၣ်ဒုန့ၣ်ဒီး ဒ်ယွၤအကလုၢ်ကထါအသိး ကဒံကွံာ်ဒံဖျိးဝဲဒၣ်လီၤ. ယွၤအကလုၢ်ကထါဒု ကအိၣ်ဂၢၢ်ဆိးကျၢၤဝဲလီၤထူလီၤယိာ်အသိးန့ၣ်ဒီး ပမ့ၢ်မူမၤအဂ့ၤကတၢၢ်န့ၣ် ယွၤအတၢ်အၢၣ်လီၤကလဲၤဝဲဒၣ်ဆူဖိစိၤလံၤစိၤဒီးကဲထီၣ်က့ၤ တၢ်ဆိၣ်ဂ့ၤစ့ၢ်ကီးန့ၣ်လီၤ. မ်ယွၤဆိၣ်ဂ့ၤကလုၢ်ကထါ ဒီးဆိၣ်ဂ့ၤက့ၤပဝဲကိးဒံနီၢ်ဂၤဒဲးန့ၣ်တက့ၢ်. တၢ်ဘျုး. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပဝဲၢ်ခွါ လၢဟ့ၣ်ခီဟ့ၣ်နီၤပှၤလၢကစၢ်ယွၤအကလုၢ်ကထါလၢမုၢ်ဂီၤဒီးဆၢကတီၢ်နၣ်ရံၣ်အံၤ, ဒီးကစၢ်ကဆိၣ်ဂ့ၤဘၣ်က့ၤ အဝဲဒၣ် ဒီးဟံၣ်ဖိဃီဖိဒူၣ်ဖိထၢဖိ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. မုၢ်တဂီၤအံၤပကနၢ်ဟူဘၣ် တၢ်သးဝံၣ်စံးထီၣ်ပတြၢၤ ခီဖျိပ ပုၢ်ဒ့မုၣ် မုၢ်ကပြုၢ်ဝါန့ၣ်လီၤ. I'm staying awake in your presence. I love, I trust your word. I need you all like a deer thirst for water. You're Lord, my fortress. In your fight forgiveness, and I want to be more like you, Christ Jesus. I'm staying awake in your presence. I love, I trust your word. I need to walk like a deer thirst for water. You're Lord, my fortress. In your fight forgiveness, and I want to be more like you, Christ Jesus. Glorious King above all kings, powerful name forever reign. Jesus, we lift up your fame here in this place. Blessed be your name above all names, for your love will never change. You are the first and the last, we praise, my living grace. trust the world. I need to walk like a deer thirst for water. You're Lord my fortress, in your fight forgiveness, and I want to be more like you, Christ Jesus. Glorious King above all kings, powerful name forever reign. Jesus, we lift up your fame here in this place. Blessed be your name above all names, for your love will never change. You are the first and the last, we praise my living grace. Glorious, glorious King above all kings, powerful name forever reign. Jesus, we lift up your fame here in this place. Blessed be your name above all names, for your love will never change. You are the first and the last, we praise my living grace. You are the first and the last, we praise my living grace. တၢ်ဘျုးဒိၣ်မးန့ၣ်လီၤ. ပစံးဘျုးဘၣ်က့ၤ ပပုၢ်ဒ့မုၣ် မုၢ်ကပြုၢ်ဝါ လၢအသးဝံၣ်စံးထီၣ်ပတြၢၤမၤလၤကပီၤက့ၤကစၢ်ယွၤ လၢမုၢ်ဂီၤဒီးဆၢကတီၢ်နၣ်ရံၣ်အဃိဒီး ပစံးဘျုးဘၣ်က့ၤဒိၣ်မး, ဒီးပဆၢဂ့ၤဆၢဝါစ့ၢ်ကီး ကစၢ်ယွၤကဆိၣ်ဂ့ၤက့ၤလၢအတၢ်အိၣ်မူ မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. လၢတၢ်ခဲလၢာ်အဖီခိၣ်န့ၣ် ပစံးဘျုးဘၣ်က့ၤကစၢ်ယွၤအဘျုးအဖှိၣ်ဒိၣ်မး, မ့ၢ်လၢကစၢ်အဘျုးအဖှိၣ်အတၢ်ဆိၣ်ဂ့ၤ လၢပတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤတဘျီအံၤ ဒ်ပဃ့တ့ၢ်လံကစၢ်အသိး, တၢ်ခဲလၢာ်န့ၣ် ပစံးသ့ဝဲဒၣ်လၢသးအဂ့ၤဂီၢ်ဘၣ်ဘျီးဘၣ်ဒါ, အဃိဒီးပစံးဘျုးက့ၤကစၢ်ယွၤအဘျုးအဖှိၣ်ဒိၣ်မး, ဒီးဒ်န့ၣ်အသိး ယွၤပှၤဂီၢ်မုၢ်မိၢ်ပၢ်ခိၣ်နၢ် လၢဟဲဒီးဘူၣ်သကိးဘါသကိး လၢယွၤတၢ်လုၢ်ကဒိဖီလာ်အံၤမ့ၢ်ဂ့ၤ, လၢဆဲးကျိးန့ၢ်တီၢ်သ့ၣ်တဖၣ်မ့ၢ်ဂ့ၤ, ကစၢ်ယွၤကဆိၣ်ဂ့ၤဘၣ်က့ၤ သုဝဲဒၣ်ထူထူတီတီ လၢသုတၢ်လဲၤတၢ်က့ၤတၢ်ဖံးတၢ်မၤ လၢအိၣ်ဆိးလီၢ်ကျဲတပူၤလၢ်လၢ်, မ့ၢ်ပတၢ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးဒီး ပဝဲၢ်ခွါသရၣ်လၢဟ့ၣ်ခီဟ့ၣ်နီၤပှၤလၢကစၢ်အကလုၢ်ကထါ ဒီးပမိၢ်တဘိလၢကဘါထုကဖၣ်န့ၢ်ပှၤတၢ် ပစံးဘျုးဆၢဂ့ၤဆၢဝါဆိပာ်, ဃုာ်ဒီး ပသးဝံၣ်ပျၢ်တၢ်မ့ၢ်ဝံၤ ပပၢ်သရၣ်ဒိၣ်လၢကဆိၣ်ဂ့ၤပျၢ်တၢ်စ့ၢ်ကီးနာ်က့န့ၣ် ပစံးဘျုးဘၣ်က့ၤ, ဒီးဒ်န့ၣ်အသိး မုၢ်တဂီၤအံၤပှၤလၢမၤသကိးတၢ်လၢတၢ်ဘူၣ်တၢ်ဘါအတၢ်ရဲၣ်တၢ်ကျဲၤ ပပုၢ်ဒ့မုၣ်ဆၢအသီလၢဆှၢပှၤလၢတၢ်ဒ့မ့ၢ်ဂ့ၤ, ဒီးပုၢ်ဒ့မုၣ်သ့ၣ်တဖၣ်လၢဒိးန့ၢ်ဘၣ်တၢ်ဂီၤမူ, ဃုာ်ဒီးပဒီပုၢ်ဝဲၢ်မုၣ်သရၣ်မုၣ်လၢဖီၣ်န့ၢ်ပှၤစဲးဖီကဟၣ်ခဲလၢာ်, ပဆၢဂ့ၤဆၢဝါဘၣ်သုထူထူတီတီစ့ၢ်ကီးန့ၣ်လီၤ. မုၢ်တဂီၤအံၤန့ၣ်န့ၣ် ပမိၢ်ကသ့ၣ်နီၣ်ထီၣ်ဘၣ်က့ၤဝဲဒၣ် ပှၤလၢချုးန့ၢ်ဘၣ်ဝဲဒၣ်နံၣ်အိၣ်ဖျဲၣ်ဆၢက့ၤသ့ၣ်တဖၣ် လၢတနံၤအံၤ, ဒီးတကးဒံးဘၣ်ပှၤလၢအိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢတၢ်ဆူးတၢ်ဆါတၢ်မၤတံာ်တာ်, ဒီးမနၤကၢၣ်ဒုန့ၣ်န့ၣ် မ့ၢ်ဝဲဒၣ်ပမိၢ်စၢ်လါမုၣ် ဖိဒိၣ်မုၣ်လၢမ့ၢ်နီၢ်တမုၢ် အဝဲနီၢ်ကစၢ်ဒၣ်ဝဲ ဘၣ်လဲၤထီၣ်တၢ်ဆါဟံၣ်သတူၢ်ကလာ်, ဒီးခဲအံၤပနၢ်ဟူဘၣ်လၢဘၣ်သးအီစ့ၣ်ယ့ၣ်အဃိန့ၣ်ဒီး ပမိၢ်ကသ့ၣ်နီၣ်ထီၣ်ဘါထုကဖၣ်, ဒ်န့ၣ်အသိး ပဝဲၢ်ခွါသရၣ်စၢ်စံး အဖိဒိၣ်ခွါခံဂၤ လၢအဒိၣ်တဂၤလၢမ့ၢ်ဝဲဒၣ် ဖိဒိၣ်ခွါအဲၣ်နံၤဒိၣ်မူ, အဝဲအိၣ်ဝဲဒၣ်လၢမလ့, ဒီးဘၣ်စံးဝဲဒၣ်အသွံၣ် medical check အဝဲန့ၣ်န့ၣ် ခဲအံၤ ပသ့ၣ်ညါဘၣ်က့ၤဝဲဒၣ်အခီၣ်ထံးတဘျီန့ၣ်န့ၣ် စံးဝဲဒၣ်အတၢ်တဖျိဘၣ်. ခဲတနံၤညါအံၤကဘၣ်စံးဝဲတဘျီ, ဒီးမ့ၢ်တဖျိဘၣ်ဒုန့ၣ်န့ၣ် ကဘၣ်ဟဲက့ၤလၢကီၢ်ပယီၤအဃိန့ၣ်ဒီး ပမိၢ်ကသ့ၣ်နီၣ်ထီၣ်ဘါထုကဖၣ်ဝဲဒၣ်, ဒီးဒ်န့ၣ်အသိး အိၣ်ဒီးဒ်ဖိဒိၣ်ခွါတဂၤလၢမ့ၢ်ဝဲဒၣ်အဲၣ်ကျၢၤမူ, အဝဲဒုးဘၣ်ဃးဒီးသးဖျၢၣ်တၢ်ဆါဘၣ်နီၤ, အခဲအံၤအိၣ်ဝဲဒၣ်လၢက့ၣ်တူာ်ဘၣ်ထီၣ်တၢ်ဆါဟံၣ်, အဃိန့ၣ်ဒီး ပမိၢ်ကသ့ၣ်နီၣ်ထီၣ်ဘါထုကဖၣ်ဝဲဒၣ်, ဒီးပှၤလၢဘၣ်ဆူးဘၣ်ဆါအဂုၤအဂၤသ့ၣ်တဖၣ် ဒ်ပမိၢ်သ့ၣ်ညါတ့ၢ်လံ ဘါထုကဖၣ်တ့ၢ်လံအသိးန့ၣ်ဒီး ပမိၢ်ကသ့ၣ်နီၣ်ထီၣ်ဘါထုကဖၣ်ဝဲဒၣ်စ့ၢ်ကီးန့ၣ်လီၤ. ဒီးဒ်န့ၣ်အသိးတနံၤအံၤ မိၢ်ပၢ်မိၢ်ကရၢအိၣ်စ့ၢ်ကီးဒီး တၢ်ဒုၣ်တၢ်အီၣ် တၢ်ထုကဖၣ်အတၢ်ရဲၣ်တၢ်ကျဲၤအသိးန့ၣ်ဒီး ပမိၢ်ကသ့ၣ်နီၣ်ထီၣ်ဝဲဒၣ်, ဒီးလၢတနံၤအံၤလၢဟါ 4 နၣ်ရံၣ်အိၣ်စ့ၢ်ကီးဒီး မ်ခရံာ်တၢ်အိၣ်ဖှိၣ် တၢ်မၤလိကစၢ်အကလုၢ်ကထါ ပမိၢ်ကသ့ၣ်နီၣ်ထီၣ် ဘါထုကဖၣ် ဒီးတၢ်ရဲၣ်တၢ်ကျဲၤသ့ၣ်တဖၣ်လၢတၢ်အိၣ်ဖှိၣ် အတၢ်ရဲၣ်တၢ်ကျဲၤ လီၤဆီဒၣ်တၢ် မုၢ် 6 နံၤဂီၤ 7 နၣ်ရံၣ် မ့ၢ်ဝဲဒၣ် ပနီၢ်သရၣ်မုၣ်မုၢ်စ့ဖီ ဒီးပဒီပုၢ်ဝဲၢ် ရ့တၢၢ်မုၣ် အဝဲသ့ၣ်တၢ်ဒိးဒ့ဒိးဘျီအတၢ်ရဲၣ်တၢ်ကျဲၤ, ဒီးခိၣ်နၢ်သရၣ်သ့ၣ်တဖၣ်လၢ ဘၣ်တၢ်ကွဲဃီၤလၢကဟဲသ့ၣ်တဖၣ်ကျဲစုကပိာ်လိၤ, ဒီးကဘၣ်ဆၢဘၣ်ကတီၢ်တၢ်ခဲလၢာ်ခဲဆ့မုၢ်တမုၢ်အံၤ, ကမ့ၢ်ဝဲဒၣ်ဒ်မုၢ်လၢကနါအသိးန့ၣ်ဒီး, ပမိၢ်ကသ့ၣ်နီၣ်ထီၣ်ဘါထုကဖၣ်တၢ်ရဲၣ်တၢ်ကျဲၤသ့ၣ်တဖၣ် ဒီးတၢ်လၢတၢ်ဂ့ၢ်အဂုၤအဂၤလၢအိၣ်လီၤတဲာ်လီၤဖျဲၣ်လီၤဟိမ့ၢ်အိၣ်ဒီး, ဒ်ပမိၢ်သ့ၣ်ညါတ့ၢ်လံဝဲဒၣ် ဒီးကဘါထုကဖၣ် ဆၢဂ့ၤဆၢဝါဒၣ်စ့ၢ်ကီးန့ၣ်လီၤ. အဃိဒီးပတချုးလဲၤလၢတၢ်ထုကဖၣ်ဒံးဘၣ်ဒီး, ပကရူၢ်သကိးပမီထိၣ်လံာ်စီဆှံ ဒီးသးဝံၣ်ဝဲဒၣ်တၢ်ထုကဖၣ်ဆၢထီၣ်တၢ်သးဝံၣ်တစၢ, မ့ၢ်ဝံၤန့ၣ်ဒီး ပမိၢ်ကဘါထုကဖၣ်, မ့ၢ်ဝံၤန့ၣ် ပကဆီၣ်ထွဲက့ၤလၢကစၢ်ခရံာ်အသိၣ်လိပှၤတၢ်ထုကဖၣ်ဒီး ပကသးဝံၣ်ပျၢ်က့ၤဝဲဒၣ်လၢဆူနၢ်ပသးခုချ့ထီၣ်မဲာ်, မ့ၢ်ဝံၤန့ၣ်ဒီး ပစံးဘျုးစံးပာ်စ့ၢ်ကီး ပပၢ်သရၣ်ဒိၣ်လၢကဟ့ၣ်က့ၤပှၤလၢတၢ်ဆိၣ်ဂ့ၤပျၢ်လၢခံကတၢၢ်စ့ၢ်ကီးန့ၣ်လီၤ. ခံကွဲးနီၣ်တၢ် ဆၢဒိၣ် 7 ဆၢဖိ 14, ယပှၤဂီၢ်မုၢ်လၢတၢ်ကိးအီၤလၢယမံၤန့ၣ် မ့ၢ်ဆီၣ်လီၤအသး, ဒီးဘါထုကဖၣ်အတၢ်, ဒီးဃုယမဲာ်, ဒီးဃၣ်ကဒါက့ၤအသးလၢအကျဲအၢအိၣ်ဒီး, ယကဒိကနၣ်လၢမူခိၣ်, ဒီးပျၢ်အတၢ်ဒဲးဘး, ဒီးမၤဘျါက့ၤအထံအကီၢ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤလၢဟီၣ်ခိၣ်လီၤ. နထီၣ်လီၤယၤလၢယွၤမဲာ်ညါ မၤဖျါကယဲၢ်ယသးလီၤတၢ် တၢ်ကီတၢ်ခဲ မ့ၢ်မၤယၤနီၢ် ဒ်ကပုၢ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်ဟ့ၣ်လီၤ တၢ်ထုကဖၣ်ဆၢကတီၢ်. ဃ့ဘါထုကဖၣ်သကိးလၢသးတဖျၢၣ်ဃီ. ပပၢ်အိၣ်လၢမူခိၣ်ဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. နအဲၣ်ပှၤ နပာ်မူပှၤ, နခုကယာ်ပှၤ, နဆှၢခီဖျိပှၤ တနံၤဘၣ်တနံၤ တသီဘၣ်တသီ တုၤလီၤကဒီးလၢလါအီးကထိဘၢၣ်အသီ 30 ပဘူးကတၢၢ်ပမံဘၣ်ဒီး တနၤမုၢ်မုၢ်ခုၣ်ခုၣ် ပပှဲၤထီၣ်ပှဲၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးပသးခုစံးဘျုးနၤဒိၣ်မးလၢနပာ်မူပှၤ, ဒီးနဟ့ၣ်ကဒီးပှၤတၢ်ခွဲးတၢ်ယာ်လၢပကပာ်ဖှိၣ်ပသးလၢဂီၤထၢၣ်သၢတၢ်ဘူၣ်တၢ်ဘါ, ဒီးအိၣ်ဒီးတၢ်ဘူၣ်ထီၣ်ဘါထီၣ်ကစၢ်, အိၣ်ဒီးတၢ်စံးထီၣ်ပတြၢၤမၤလၤကပီၤကစၢ် အဃိသတးဒီးတၢ်ဘျုးဒိၣ်မးလီၤ. ပၢ်ယွၤဧၢ, မ်နမံၤဘၣ်တၢ်ပာ်စီဆှံအီၤ မၤလၤကပီၤအီၤအစိၤစိၤအဃၣ်ဃၣ်န့ၣ်တက့ၢ်. ပၢ်သးဘိယွၤဧၢ, တဂီၤညါအံၤ ပဟဲဃီၤဆူနခီၣ်ထံးမဲာ်ညါ, ဒီးပနၢ်ဟူဘၣ်ကစၢ်အကလုၢ်ကထါ ဒုးသ့ၣ်နီၣ်ထီၣ်က့ၤပှၤ, ဘၣ်ဃးဒီးပတၢ်အိၣ်မူ, ပတၢ်အိၣ်မူဒ်ပမ့ၢ်ကစၢ်အဖိအလံၤသ့ၣ်တဖၣ်အသိးဒီး, ပဘၣ်မ့ၢ်စၢဃဲၤပှၤသ့ၣ်တဖၣ်လၢမူဒီးမၤလၤကပီၤကစၢ်, ဟ့ၣ်ထီၣ်လၢပနီၢ်ခိပနီၢ်သးပတၢ်အိၣ်မူန့ၣ် ပတၢ်လုၢ်သ့ၣ်တဖၣ်ကမ့ၢ်ဘၣ်ဝဲတၢ်နၢမူလၢထီၣ်ဘးဆူကစၢ်အိၣ်ဒီးကဲဘျုးကဲဖှိၣ်လၢပှၤဂၤအဂီၢ်တကးဒံးဘၣ်, ပအိၣ်ဒီးပကစၢ်အဖိခွါလၢဒုးသ့ၣ်နီၣ်ထီၣ်ပှၤ, ဘၣ်ဃးဒီးကစၢ်အကလုၢ်ကထါလုၢ်ဒိၣ်ပှ့ၤဒိၣ်ဒ်အံၤအဃိသတးဒီး, ပစံးဘျုးကစၢ်သးဘိဒိၣ်မးန့ၣ်လီၤ. ကစၢ်အဖိခွါမ့ၢ်ပသးစၢ်တဂၤလီၤ. ဘၣ်ဆၣ်သနာ်က့ဒီး ဒ်အမ့ၢ်ပှၤမၤတၢ်သးခုကစီၣ်ဒီး လုၢ်ထီၣ်အသးအသိးန့ၣ် ပၢ်စီဆှံယွၤဧၢ, နဟ့ၣ်အီၤတၢ်ကူၣ်သ့, နဟ့ၣ်အီၤတၢ်သ့ၣ်ညါ, ဒီးအဝဲဟ့ၣ်ခီဟ့ၣ်နီၤကစၢ်အကလုၢ်ကထါတဘျီဘၣ်တဘျီ ကဲထီၣ်တၢ်ဂံၢ်တၢ်ဘါလၢပဂီၢ်အဃိ ပသးခုစံးဘျုးနၤ, ဒီးပစံးဘျုးအီၤလၢအဝဲအိၣ်ဒီးတၢ်ဂံၢ်တၢ်ဘါလၢအကြၢးဒီးအီၤအဃိလီၤ. တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ကလ့ၢ်တၢ်ဆါအိၣ်ဝဲလၢာ်အိၣ်ဝဲ, ဘၣ်ဆၣ်သနာ်က့ဒီး ထီဘိန့ၣ် အဝဲပာ်ဒၣ်လၢကစၢ်အစုပူၤလီၤ. တၢ်ဆိကမိၣ်တၢ်ဆူးတၢ်ဆါနီတစဲးဘၣ်အဃိသတးဒီး လဲၤက့ၤဖံးမၤဝဲလၢတၢ်သးခုကစီၣ်တၢ်ဖံးတၢ်မၤပူၤပှဲၤဒီးတၢ်သးခုလီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဃုာ်ဒီးမၤသးဘိဒီးဖိခွါဖိလၢနဟ့ၣ်အီၤ ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ သူၣ်ခုသးခုလၢကစၢ်အတၢ်ဖံးတၢ်မၤအပူၤ, မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးပဖိခွါလၢ ပၢၤလီၢ်ဆ့ၣ်နီၤစ့ၢ်ကီး မ့ၢ်စ့ၢ်ကီး ပၢ်သးစၢ်တဂၤလၢမၤတၢ်သးခုကစီၣ်ဃုာ်ဒီးမၤသးဘိဒီးဖိမုၣ်ဖိခွါသ့ၣ်တဖၣ်န့ၣ်လီၤ. ပၢ်သးဘိယွၤဧၢ, မ့ၢ်စ့ၢ်ကီး ကစၢ်အဖိခွါတဂၤလၢ မၤလိအါထီၣ်ကစၢ်အကလုၢ်ကထါန့ၣ်လီၤ. လၢတၢ်ဖံးလိမၤဒိးအပူၤ ဘၣ်ကွဲးလံာ်ကွဲးလဲၢ် ဘၣ်ဖးလံာ်ဖးလဲၢ်သ့ၣ်တဖၣ် ဆိၣ်ဂ့ၤအီၤလၢလၢပှဲၤပှဲၤ ဒ်တၢ်တိာ်တၢ်ပညိၣ်အသိးကလၢပှဲၤဝဲ, ဒီးကဖျိထီၣ်ဘၣ်ဝဲဂ့ၤဂ့ၤဘၣ်ဘၣ် ဒီးဒ်ဆၢမၤကစၢ်အတၢ်ဖံးတၢ်မၤအသိးန့ၣ် ကကဲထီၣ်တၢ်ဃုထၢသပှၢ်ဖးဒိၣ်တဖျၢၣ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤအီၤဒီးအဟံၣ်ဖိဃီဖိကိးဂၤဒဲးစ့ၢ်ကီးန့ၣ်တက့ၢ်. ပသးခုစံးဘျုးကစၢ်ယွၤလၢပအိၣ်ဒီးတၢ်ပီးတၢ်လီသ့ၣ်တဖၣ်လၢ ကရၤလီၤကစၢ်အတၢ်သးခုကစီၣ်လၢပှၤလၢအိၣ်ယံၤသ့ၣ်တဖၣ်ကနၢ်ဟူအဂီၢ်န့ၣ်လီၤ. ပၢ်စီဆှံယွၤဧၢ, ဒ်နဆိၣ်ဂ့ၤတ့ၢ်ပှၤအသိးဒီးပအိၣ်ဒီးဖိမုၣ်သ့ၣ်တဖၣ်လၢအံးထွဲကွၢ်ထွဲစဲးဖီကဟၣ် လၢကရၤလီၤတၢ်သးခုကစီၣ်န့ၣ်လီၤ. ဒီးအိၣ်စ့ၢ်ကီးဒီးဖိမုၣ်သ့ၣ်တဖၣ်လၢ ဒ့တၢ်မ့ၢ်ဂ့ၤ, ဒိတၢ်ဂီၤသ့ၣ်တဖၣ်မ့ၢ်ဂ့ၤန့ၣ်လီၤ. အဝဲသ့ၣ်မ့ၢ်ပှၤသးစၢ်သ့ၣ်တဖၣ်လၢလုၢ်ထီၣ်အသး, လုၢ်ထီၣ်အတၢ်လၢ်ဖိသ့ၣ်တဖၣ်န့ၣ်လီၤ. ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ ဒ်အမ့ၢ်ခ့ခါ ပှၤသးစၢ်သ့ၣ်တဖၣ်အသိးဒီးမ့ၢ်ပှၤမၤလိတၢ်သ့ၣ်တဖၣ် အိၣ်ဒီးတၢ်တိာ်တၢ်ပညိၣ် အိၣ်ဒီးဖီတၢၣ်လၢအထီသ့ၣ်တဖၣ်န့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်, ဆှၢအဝဲသ့ၣ်လၢနစုစီဆှံတုၤလၢအဖီတၢၣ်သ့ၣ်တဖၣ်ဒ်တၢ်ဘၣ်နသးအသိးစ့ၢ်ကီးမ့ၢ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ပၢ်ယွၤဧၢ, နမ့ၢ်ကစၢ်လၢအမူဒီးသ့တၢ်လၢာ်လီၤ. နဟ့ၣ်ပှၤတၢ်အခွဲးတၢ်ယာ်, ပအိၣ်မူဘၣ်လၢဆၢကတီၢ် မ့ၢ်အိၣ်သးဒ်လဲၣ်ဒ်လဲၣ်ဘၣ်ဆၣ်သနာ်က့ဒီး နဆိၣ်ဂ့ၤပဝဲသ့ၣ်လၢပအိၣ်လၢတၢ်လီၢ်တကဝီၤအံၤ, ဖဲပှၤအါဂၤတဘူၣ်ထီၣ်တဘါထီၣ်ဘၣ်တၢ်လၢ အကစၢ်အသရိာ်ဒၣ်ဝဲ အတၢ်အိၣ်ဖှိၣ်ဒၣ်ဝဲအသိးအဆၢကတီၢ်န့ၣ် ပဝဲသ့ၣ်တဖၣ် ပဘူၣ်ထီၣ်ဘါထီၣ်ဘၣ်ကစၢ်လၢ ပသရိာ်စိမိၤအပူၤ လၢကစၢ်အတၢ်အိၣ်ဖှိၣ်တဖှိၣ်အံၤအပူၤ တနံၤဘၣ်တနံၤ တသီဘၣ်တသီ ကိးဆၢကတီၢ်ဒဲး ပနၢ်ဟူဘၣ်ကစၢ်အကလုၢ်ကထါ ခီဖျိလၢသရၣ်ဒိၣ်သမါထီသ့ၣ်တဖၣ် အဃိသတးဒီးအလီၢ်အိၣ်ဝဲဒၣ်လၢပကဘၣ်စံးဘျုးကစၢ်လၢသးဒီဖျၢၣ်စဲဃဲၤန့ၣ်လီၤ. ပမ့ၢ်ပှၤဂံၢ်စၢ်သ့ၣ်တဖၣ်အဃိသတးဒီး ပကစၢ်အကလုၢ်ကထါလၢပနၢ်ဟူဘၣ်သ့ၣ်တဖၣ် နီၢ်သးအတၢ်အီၣ်သ့ၣ်တဖၣ် ပတတိၢ်နီၣ်ဖံးဃာ်ခဲလၢာ်ခဲဆ့ဘၣ်. ပၢ်ဧၢ, မ့ၢ်ဒၣ်ပတၢ်ဂံၢ်စၢ်ဘါစၢ်လီၤ. ဘၣ်ဆၣ်ဒီးတၢ်လၢပတိၢ်နီၣ်သ့ၣ်တဖၣ် ပကစိာ်မူစိာ်ဂဲၤလၢပတၢ်အိၣ်မူပူၤ, ပကကဲထီၣ်တၢ်ဆိၣ်ဂ့ၤလၢ ပှၤလၢဘၣ်ထွဲဒီးပှၤသ့ၣ်တဖၣ်အဂီၢ်လၢပတၢ်အိၣ်မူပူၤကသ့စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်မၤစၢၤန့ၣ်လီၤ. တနံၤညါအံၤ တၢ်ကစီၣ်မ့ၢ်တၢ်ကစီၣ်လုၢ်ဒိၣ်ပှ့ၤဒိၣ်လီၤ. တမ့ၢ်ထဲပကလုၢ်ထီၣ်တၢ်လၢ အိၣ်ဒီးပှၤသ့ၣ်တဖၣ်ဘၣ်. မ့မ့ၢ်တခီ ပကလုၢ်ထီၣ်ပနီၢ်ခိပနီၢ်သး ပသးသမူ ပတၢ်အိၣ်မူလၢကစၢ်အအိၣ်, ပကဂုာ်ကျဲးစၢးကဲထီၣ်ပှၤသ့ၣ်တဖၣ်လၢဒုးဟ့ၣ်ထီၣ်တၢ်နၢမူလၢပတၢ်အိၣ်မူပူၤ, လၢတၢ်စံးတၢ်ကတိၤ လၢတၢ်ဟူးတၢ်ဂဲၤ တၢ်ပာ်သူၣ်ပာ်သး လၢတၢ်ထံၣ်တၢ်နၢ်ဟူ တၢ်ဆိကမိၣ်ဆိကမးခဲလၢာ်ခဲဆ့ကမ့ၢ်ဒၣ်ဝဲ ပကမ့ၢ်ပှၤသ့ၣ်တဖၣ်လၢ ကဲထီၣ်တၢ်နၢမူလၢပှၤလၢဘၣ်ထွဲဒီးပှၤသ့ၣ်တဖၣ်အဂီၢ် လၢပသနၢၣ်ဒၣ်ဝဲ ပကမ့ၢ်ပှၤသ့ၣ်တဖၣ်လၢစိာ်ခီစိာ်နီၤဒီး ဟ့ၣ်ခီဟ့ၣ်နီၤတၢ်သးခုကစီၣ်လၢပတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပလိၣ်ဘၣ်ကစၢ်အတၢ်ပၢဆှၢပှၤန့ၣ်လီၤ. ပမၤလၢပဂံၢ်ပဘါဒုတသ့ဘၣ်. ပၢ်ယွၤဧၢ, ဝံသးစူၤပျဲနသးမုၣ်စီဆှံပၢပၢၤပှၤ, ပကမ့ၢ်ဆၢဃဲၤပှၤသ့ၣ်တဖၣ်လၢဒိးပၢပသးလၢသးမုၣ်စီဆှံ, ဒီးပတၢ်အိၣ်မူသ့ၣ်တဖၣ်စ့ၢ်ကီး ကမ့ၢ်တၢ်ဘၣ်နသး, ကမ့ၢ်တၢ်လုၢ်မူစီဆှံလၢဘၣ်နသးကသ့အဂီၢ်န့ၣ် ဝံသးစူၤပၢပၢၤဒီးမၤစၢၤဘၣ်ပှၤန့ၣ်တက့ၢ်. ပစံးဘျုးကစၢ်သးဘိဒိၣ်မး လၢပအိၣ်ဘၣ်လၢခရံာ်တၢ်အိၣ်ဖှိၣ်တဖှိၣ်အပူၤအံၤ, ဒီးပအိၣ်ဘၣ်ဒီးခိၣ်နၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ထီဘိ သိၣ်လိနဲၣ်ယုၤပှၤ ဟ့ၣ်ခီဟ့ၣ်နီၤပှၤကစၢ်ကလုၢ်ကထါသ့ၣ်တဖၣ်အဃိလီၤ. တၢ်ဘျုးဒိၣ်မးလီၤ. လီၤဆီဒၣ်တၢ် ပသရၣ်ဒိၣ်လီၤ. နနာ်န့ၢ်အီၤ နပာ်လီၤအီၤလၢခရံာ်တၢ်အိၣ်ဖှိၣ်အပူၤ ဒ်ပှၤကွၢ်သိတဂၤအသိးဒီး နဟ့ၣ်အီၤမူဒါလၢအဃၢလီၤ. ဘၣ်ကစၢ်ဂုာ်ကျဲးစၢးဝဲမျးကယၤပှဲၤပှဲၤလီၤ. ဒ်မ့ၢ်ပှၤကညီအိၣ်ဒီးသွံၣ်ထံထူၣ်ပျၢ်ဃံကွဲအသိး တဘျီတဘျီဒုးကလီၤဘှံးလီၤတီၤလီၤ. ဘၣ်ဆၣ်သနာ်က့ဒီးတဆိကမိၣ်တၢ်လၢအလီၤဘှံးလီၤတီၤနီတဘျီဘၣ်, တပာ်ဖျါတၢ်လီၤဘှံးလီၤတီၤလၢအမဲာ်နီတဘျီဘၣ်. ထီဘိအိၣ်ဒီးတၢ်သူၣ်ခုသးခုလၢကစၢ်အပူၤ, ထီဘိအိၣ်ဒီးတၢ်နံၤကမှံ, ဒီးမ့ၢ်စဲဃဲၤခိၣ်နၢ်တဂၤလုၢ်ဒိၣ်ပှ့ၤဒိၣ် နီၢ်သးအပၢ်လၢ ဟ့ၣ်ခီဟ့ၣ်နီၤပှၤ သိၣ်လိနဲၣ်ယုၤပှၤ ထုးစုနဲၣ်ကျဲပှၤလၢ ကစၢ်အကျဲမ့ၢ်ကျဲတီန့ၣ်လီၤ. အါစုအါဘျီဘၣ်ယူပှၤလီၤ. ဘၣ်ယူထီၣ်ပှၤဒ်သိးပနီၢ်သးကဒိၣ်ထီၣ် တဘျီတခီၣ်ယူပှၤမ့ၢ်တန့ၢ် ဘၣ်ဆီၣ်ပှၤလၢလီၢ်ခံ, ဟ့ၣ်ဂံၢ်ဟ့ၣ်ဘါပှၤ, ဘၣ်ဆီၣ်ထွဲပှၤအကလုာ်ကလုာ်န့ၣ်လီၤ. ဒ်အမ့ၢ်ပှၤကွၢ်သိလၢအဂ့ၤတဂၤအသိး, ဒီးအံးထွဲကွၢ်ထွဲအသိသ့ၣ်တဖၣ်, သ့ၣ်ညါအသိသ့ၣ်တဖၣ်ကိးဂၤဒဲး, ကဟုကယာ်ဝဲ, ထုးစုနဲၣ်ကျဲဝဲ, လဲၤဝဲတၢ်လိၤလိၤ ဒ်သိးအသိသ့ၣ်တဖၣ်ကပိာ်အခံစ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးနၤဒိၣ်မးလီၤ. ဆိၣ်ဂ့ၤပသရၣ်ဒိၣ်လၢလၢပှဲၤပှဲၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သး, ဒီးဟ့ၣ်အီၤတၢ်ထံၣ်အသီအသီသ့ၣ်တဖၣ်, ဒ်အမ့ၢ်ပှၤပာ်စီဆှံအသးလၢလၢပှဲၤပှဲၤတဂၤအသိးဒီးပၢ်ဧၢ, သူအီၤဒံးတၢ်ဃုထၢသပၢၤဖးဒိၣ်တဖျၢၣ်လၢ ကပီၤထီၣ်ဖးဒိၣ်လၢတမ့ၢ်ထဲခရံာ်တၢ်အိၣ်ဖှိၣ်ဘၣ်, လၢတမ့ၢ်ထဲထံလီၢ်ကီၢ်ပူၤဘၣ်, မ့မ့ၢ်တခီလၢဟီၣ်ခိၣ်ဒီတဖျၢၣ်, ခီဖျိလၢအတၢ်စံးတၢ်ကတိၤ, အတၢ်ဟ့ၣ်ခီဟ့ၣ်နီၤ, အတၢ်သိၣ်လိနဲၣ်ယုၤကစၢ်အကလုၢ်ကထါသ့ၣ်တဖၣ်အဃိဒီး ပှၤကထံၣ်သ့ၣ်ညါက့ၤနၤထံထံဆးဆး, ဒီးကတူၢ်လိာ်က့ၤနၤ, ကကဲထီၣ်တၢ်သူၣ်ခုသးခု, ကကဲထီၣ်တၢ်ဂံၢ်တၢ်ဘါလၢပှၤဒိကနၣ်တၢ်ဖိသ့ၣ်တဖၣ်အဂီၢ်ကသ့န့ၣ်, ပဆၢဂ့ၤဃ့ဘါထုကဖၣ်လၢပသရၣ်ဒိၣ်အဂီၢ်, ဒီးပလုၢ်ထီၣ်အီၤလၢနခီၣ်ထံးမဲာ်ညါ လၢပှဲၤဒီးသးဒီဖျၢၣ်စ့ၢ်ကီးန့ၣ်လီၤ. ဒီးတကးဒံးဘၣ် နဟ့ၣ်အီၤတၢ်မၤစၢၤလၢအမ့ၢ်ပသရၣ်မုၣ် ဆၢထၢၣ်သဃဲၤဒၢးအီၤလီၤ. ကဲထီၣ်တၢ်ဂံၢ်တၢ်ဘါ ကဲထီၣ်တၢ်မၤစၢၤလၢအဂီၢ်ဒိၣ်မး, ဒီးမ့ၢ်စဲဃဲၤမိၢ်လုၢ်ဒိၣ်ပှ့ၤဒိၣ်တဂၤလီၤ. မ့ၢ်ပနီၢ်သးအမိၢ်လၢမၤလၢပှဲၤအမူအဒါ ဘၣ်ဃးဒီးခရံာ်တၢ်အိၣ်ဖှိၣ်အတၢ်ဖံးတၢ်မၤ, ဘၣ်ဃးဒီးတၢ်တူၢ်တံၢ်တူၢ်တမှံၤ, တၢ်သုးကျဲၤတၢ်လၢခရံာ်တၢ်အိၣ်ဖှိၣ်အဂီၢ်လၢတၢ်လီၢ်ခံမၤဝဲလၢာ်သးန့ၣ်လီၤ. ထီဘိအိၣ်ဒီးတၢ်နံၤကမှံ, ထီဘိအိၣ်ဒီးတၢ်ကစုဒု, ဒီးမ့ၢ်စ့ၢ်ကီးသရၣ်မုၣ်တဂၤလၢ ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ, မ့ၢ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢသိၣ်လိနဲၣ်ယုၤဖိဒံဖိသၣ်သ့ၣ်တဖၣ်လၢ တၢ်သူၣ်ဝံၣ်သးဆၢ တၢ်ဒ့တၢ်အူ, ဒီးမ့ၢ်စ့ၢ်ကီးပမိၢ်လုၢ်ဒိၣ်ပှ့ၤဒိၣ်လၢသိၣ်လိနဲၣ်ယုၤပဝဲသ့ၣ် မိၢ်ကရၢသ့ၣ်တဖၣ်လၢတၢ်သူၣ်ဝံၣ်သးဆၢ ဘၣ်တီခိၣ်ရိၣ်မဲဝဲ, ဒီးလၢာ်ဂံၢ်လၢာ်ဘါ လီၤဘှံးလီၤတီၤလၢာ်ဆၢလၢာ်ကတီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤတကးဒံးဘၣ် ဒ်အမ့ၢ်မိၢ်တဂၤအသိးဒီး ဘၣ်ဒုးဒိၣ်ထီၣ်စ့ၢ်ကီး ဖိမုၣ်ဖိခွါခံဂၤ လၢဟံၣ်ပူၤဃီပူၤစ့ၢ်ကီးန့ၣ်လီၤ. ဘၣ်သံခွဲးကတီၤဟံၣ်အတၢ်ဖံးတၢ်မၤသ့ၣ်တဖၣ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤ ဒုးဒိၣ်ထီၣ်စၢၤအီၤ ဖိမုၣ်ဖိခွါခံဂၤ ကအိၣ်ဒီးတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ကဒိၣ်ထီၣ်ဃံလၤလၢယွၤဒီးပှၤကညီအမဲာ်ညါ, ဒီးမုၢ်တနံၤကကဲထီၣ်ပှၤဖးဒိၣ်သ့ၣ်တဖၣ်လၢ မၤန့ၢ်တၢ်မၤနၢၤတၢ် ဒီးကဲဘျုးကဲဖှိၣ်အါန့ၢ်မိၢ်ပၢ်ကသ့အဂီၢ်စ့ၢ်ကီးန့ၣ် ပၢ်သးဘိစီဆှံယွၤပကစၢ်ဧၢ, ပဆၢဂ့ၤဃ့ဘါထုကဖၣ်စ့ၢ်ကီးန့ၣ်လီၤ. အိၣ်စ့ၢ်ကီးဒီးမိၢ်ပၢ်ခံခီယၢ်ဘး, ပုၢ်ဝဲၢ်ခံခီယၢ်ဘးသ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး လၢတၢ်အိၣ်တၢ်ဆိးတၢ်လဲၤတၢ်က့ၤတၢ်ဖံးတၢ်မၤ တၢ်သးခုကစီၣ်တၢ်ဖံးတၢ်မၤ, ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤထူးထူးတီၤတီၤ အိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ သူၣ်ခုသးခုလၢကစၢ်အပူၤ မူမၤလၤကပီၤကစၢ်ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်န့ၣ်လီၤ. လၢဖဲအံၤ လီၤဆီဒၣ်တၢ် ပဆၢဂ့ၤဃ့ဘါထုကဖၣ်လၢ ပဖံဖံသရၣ်မုၣ်ဟဲလံနၤအဂီၢ်န့ၣ်လီၤ. အဝဲမ့ၢ်စ့ၢ်ကီးခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢထီဘိထုးစုနဲၣ်ကျဲပှၤလၢတၢ်ဒ့တၢ်အူန့ၣ်လီၤ. အိၣ်လၢသးပှၢ်ဆၢကတီၢ်လံ, ဒီးတဘျီတဘျီတၢ်ဂံၢ်စၢ်ဘါစၢ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ, ပကမူသကိးမၤသကိး, ဒီးစံးဘျုးသကိးကစၢ်ပှဲၤဒီးတၢ်သးခုကသ့ဒံးအဂီၢ်, ပလိၣ်ဘၣ်စ့ၢ်ကီးဖံဖံ အတၢ်ထုးစုနဲၣ်ကျဲပှၤလၢတၢ်သူၣ်ဝံၣ်သးဆၢသ့ၣ်တဖၣ်န့ၣ်လီၤ. အဃိသတးဒီးဆိၣ်ဂ့ၤဘၣ်ပသရၣ်မုၣ်လၢလၢပှဲၤပှဲၤ, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု မ့ၢ်ပတၢ်ဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိယွၤဧၢ, ခရံာ်တၢ်အိၣ်ဖှိၣ်အိၣ်ဒီးသးစၢ်တၢ်အိၣ်ဖှိၣ်သရၣ်စ့ၢ်ကီးန့ၣ်လီၤ. ကဲထီၣ်ဒိဂ့ၤတဲာ်ဘၣ်လၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်, ကဲထီၣ် တၢ်ဂံၢ်တၢ်ဘါလၢသူၣ်ဘီၣ်သးစၢ်သ့ၣ်တဖၣ်အဂီၢ်ဒိၣ်မးအဃိသတးဒီး ဆိၣ်ဂ့ၤဘၣ်ပဖိခွါသရၣ်ဟ့ၣ်သါ ဒီးမၤသးဘိဒီးဖိမုၣ်ဖိခွါခံဂၤ ဒီးဟံၣ်ဖိဃီဖိ မိၢ်ပၢ်ခံခီယၢ်ဘး ဒီပုၢ်ဝဲၢ်ခံခီယၢ်ဘးသ့ၣ်တဖၣ်စ့ၢ်ကီးန့ၣ်တက့ၢ်. အဝဲသ့ၣ်ဒီမါဝၤခံဂၤလၢမ့ၢ်ပှၤသးစၢ်သ့ၣ်တဖၣ်လၢထဲးဂံၢ်ထဲးဘါလၢ ကစၢ်အတၢ်သးခုကစီၣ်တၢ်ဖံးတၢ်မၤန့ၣ်လီၤ. ဒီးနဟ့ၣ်အဝဲသ့ၣ်တၢ်ကူၣ်ဘၣ်ဖးသ့ တၢ်ဆိကမိၣ်ဆိကမးလၢအထီ နဒုးကတိၤအဝဲသ့ၣ်တၢ်စံးကတိၤသ့ၣ်တဖၣ်န့ၣ် မ့ၢ်ပှၤသ့ၣ်တဖၣ်လၢသ့စံးသ့ကတိၤဒိၣ်မးအဃိသတးဒီး ပၢ်စီဆှံယွၤဧၢ, ဆိၣ်ဂ့ၤအဝဲသ့ၣ်လၢလၢပှဲၤပှဲၤ သုအဝဲသ့ၣ်လၢတၢ်သးခုကစီၣ်တၢ်ဖံးတၢ်မၤလၢဘၣ်ထွဲဒီး သးစၢ်သ့ၣ်တဖၣ်လီၤဆီဒၣ်တၢ် ကကဲဘျုးကဲဖှိၣ် ဒီးတကးဒံးဘၣ်ဒ်ဆၢမၤတၢ်သးခုကစီၣ်တၢ်ဖံးတၢ်မၤအသိး ဒ်တၢ်တိာ်တၢ်ပညိၣ်အိၣ်ဝဲအသိး မၤဝဲကန့ၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဖိမုၣ်ဖိခွါသူၣ်ဘီၣ်သးစၢ်လၢအိၣ်လၢခရံာ်တၢ်အိၣ်ဖှိၣ်ပူၤခဲအံၤသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤဒိၣ်မး ဒိးန့ၢ်တၢ်ကူၣ်ဘၣ်ကူၣ်သ့ ဘၣ်ဃးဒီးကစၢ်အကလုၢ်ကထါ ဘၣ်ဃးဒီးတၢ်သူၣ်ဝံၣ်သးဆၢ ဘၣ်ဃးဒီးတၢ်ဒ့တၢ်အူအဃိသတးဒီး ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ဆိၣ်ဂ့ၤသရၣ်သမါလၢထူၣ်စုနဲၣ်ကျဲအဝဲသ့ၣ်ကိးဂၤဒဲး ဒီးတကးဒံးဘၣ် ဖိမုၣ်ဖိခွါသ့ၣ်တဖၣ် မ့ၢ်ပှၤသ့ၣ်တဖၣ်လၢ လုၢ်ထီၣ်က့ၤအတၢ်လၢ်ဖိသ့ၣ်တဖၣ်လၢကစၢ်အအိၣ်န့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ ဒ်ဒိၣ်ထီၣ်ဘၣ်လၢကစၢ်အကလုၢ်ကထါအပူၤအသိးဒီး ကမ့ၢ်ဆၢဃဲၤပှၤသ့ၣ်တဖၣ်လၢပာ်ဒိၣ်ကစၢ်လၢတၢ်ကိးမံၤဒဲးအပူၤ ဒီးဒိၣ်ထီၣ်လၢတၢ်ဘၣ်ကစၢ်ယွၤအသး ဒိၣ်ထီၣ်လၢတၢ်ပာ်ဒိၣ်ယွၤ ဒီးလၢတၢ်ဖံးတၢ်မၤမ့ၢ်ဂ့ၤ, တၢ်မၤလိမၤဒိးအပူၤမ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤထူးထူးတီၤတီၤ ဒီးကကဲထီၣ်ပှၤလုၢ်ဒိၣ်ပှ့ၤဒိၣ်သ့ၣ်တဖၣ်လၢ ဟံၣ်ဖိဃီဖိအဂီၢ်တကးဘၣ် လၢခရံာ်ဘီမုၢ်တၢ်သးခုကစီၣ်အဂီၢ် လၢခရံာ်တၢ်အိၣ်ဖှိၣ်အဂီၢ်ကသ့စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢ ဖိမုၣ်ဖိခွါသ့ၣ်တဖၣ်အဂီၢ်စ့ၢ်ကီးန့ၣ်လီၤ. ပအိၣ်ဒီးခိၣ်နၢ်သရၣ်သမါသ့ၣ်တဖၣ်မ့ၢ်ဂ့ၤ, ဒီးခိၣ်နၢ်ဖိစၢၤသ့ၣ်တဖၣ်မ့ၢ်ဂ့ၤ, ဒီးဝဲၤကျိၤသ့ၣ်တဖၣ် ဝဲၤကျိၤခိၣ်နၢ်သ့ၣ်တဖၣ်လၢမၤသကိးတၢ်လၢ ခရံာ်တၢ်အိၣ်ဖှိၣ်တဖှိၣ်အံၤအပူၤ ဒ်သိး ခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ် ခရံာ်ဘီမုၢ်ကဒိၣ်ထီၣ်လဲၢ်ထီၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ် ဖိစၢၤသ့ၣ်တဖၣ်ကိးဂၤဒဲး ဒ်မ့ၢ်ပၢ်လုၢ်ဒိၣ်ပှ့ၤဒိၣ်သ့ၣ်တဖၣ်အသိး လၢနီၢ်ခိမ့ၢ်ဂ့ၤ, လၢနီၢ်သးမ့ၢ်ဂ့ၤ, ကမ့ၢ်ပှၤသ့ၣ်တဖၣ်လၢထူၣ်စုနဲၣ်ကျဲဟံၣ်ဖိဃီဖိ ဒီးမူမၤလၤကပီၤကစၢ်လၢအတၢ်အိၣ်မူပူၤ ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢနီၢ်ခိနီၢ်သးလၢလၢပှဲၤပှဲၤန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်ကိးဂၤဒဲးန့ၣ်လီၤ. တနီၤအိၣ်လၢသူၣ်က့သးပှၢ်လံ ဟ့ၣ်ဘၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤန့ၣ်တက့ၢ်. တနီၤဒုးအိၣ်ဒီး မ့ၢ်ဒၣ်လၢပှၤသးစၢ်အဆၢကတီၢ် ဒီးမ့ၢ်စ့ၢ်ကီးပှၤသ့ၣ်တဖၣ်လၢဘၣ်လုၢ်အီၣ်ဖိမါသ့ၣ်တဖၣ်လၢနီၢ်ခိတၢ်ဖံးတၢ်မၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်စုထံၣ်န့ၢ်တၢ်ဖံးတၢ်မၤကိးခါဒဲးစ့ၢ်ကီးန့ၣ်တက့ၢ်. ပအိၣ်စ့ၢ်ကီးဒီးခရံာ်တၢ်အိၣ်ဖှိၣ်အပူၤ နဲၣ်ရွဲၣ် ဒီးပှၤပၢတၢ်စုလီၢ်ခီၣ်ခိၣ် ပှၤပၢလီၢ်ဆ့ၣ်နီၤသ့ၣ်တဖၣ် ဒီးပှၤမၤသကိးတၢ်ဃူဃူဖိးဖိးန့ၣ်လီၤ. လၢသးတဖျၢၣ်ဃီဂုာ်ကျဲးစၢးသကိးမၤသကိးအဃိသတးဒီး ခရံာ်တၢ်အိၣ်ဖှိၣ်အိၣ်ဒီးတၢ်လဲၤထီၣ်လဲၤထီ ကဲထီၣ်ဒိဂ့ၤတဲာ်ဘၣ်လၢ ပှၤဂၤသ့ၣ်တဖၣ်အဂီၢ် ပထံၣ်ဘၣ်ပနၢ်ဟူဘၣ်အဃိ ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ခါဆူညါမုၢ်နံၤမုၢ်သီစ့ၢ်ကီး လၢခရံာ်တၢ်အိၣ်ဖှိၣ်အပူၤစးထီၣ်လၢပသရၣ်ဒိၣ်နီၢ်ကစၢ်ဒၣ်ဝဲ တကးဒံးဘၣ်တုၤလီၤလၢခရံာ်တၢ်အိၣ်ဖှိၣ်ဖိဆံးကတၢၢ်တဂၤ ပကအိၣ်ဒီးတၢ်ဃူတၢ်ဖိး တၢ်အဲၣ်တၢ်ကွံ တၢ်နၢ်ပၢၢ်လိာ်သး တၢ်လဲၤလၢညါလိာ်သးလၢတၢ်ဂ့ၤတၢ်ဝါခဲလၢာ်ခဲဆ့ ကမၤသကိးတၢ်ဃူဃူဖိးဖိးဒီး ခရံာ်တၢ်အိၣ်ဖှိၣ်ကဒိၣ်ထီၣ်လဲၢ်ထီၣ်နးန့ၢ်အလီၢ် ကကဲထီၣ်စဲဃဲးမူခိၣ်ဘီမုၢ်အကျဲးစၢးကသ့အဂီၢ်စ့ၢ်ကီးန့ၣ် ပၢ်ယွၤဧၢ, ပဃ့ဘါထုကဖၣ်လၢ ခိၣ်နၢ်သ့ၣ်တဖၣ် ဒီးခရံာ်တၢ်အိၣ်ဖှိၣ်ဖိသ့ၣ်တဖၣ်ကိးဂၤဒဲးအဂီၢ်စ့ၢ်ကီးန့ၣ်လီၤ. ပှၤပၢၤလီၢ်ဆ့ၣ်နီၤခံဂၤ အဝဲသ့ၣ်တဖၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်တၢ်ဆူးတၢ်ဆါသ့ၣ်တဖၣ်န့ၣ်လီၤ. ဘၣ်ဆၣ်ဒီးမ့ၢ်ပှၤသ့ၣ်တဖၣ်လၢသးခုလၢကစၢ်အပူၤန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ် ကအိၣ်ဒီးတၢ်သူၣ်ခုသးခု ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကသံၣ်ခးဖှီၣ်လၢဟံးန့ၢ်ဝဲသ့ၣ်တဖၣ်စ့ၢ်ကီး ကကဲထီၣ်တၢ်ဘျုးတၢ်ဖှိၣ်လၢအဂီၢ် အဝဲသ့ၣ်ကအိၣ်ဆူၣ်အိၣ်ချ့ထီၣ်က့ၤဝဲ ဒီးကမူဒီးကမၤလၤကပီၤဘၣ်ဒံးကစၢ် ပှဲၤဒီးတၢ်သးခုဃုာ်ဒီးဟံၣ်ဖိဃီဖိဃုာ်ဒီးပှၤမၤသကိးတၢ်ကိးဂၤဒဲးကသ့အဂီၢ်စ့ၢ်ကီးန့ၣ် ပဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ဒီးလီၤဆီဒၣ်တၢ် ပဃ့ဘါထုကဖၣ်လၢပဖိမုၣ်သရၣ်မုၣ်အဲၣ်ထူအဂီၢ်န့ၣ်လီၤ. အဝဲမ့ၢ်ခိၣ်နၢ်လုၢ်ဒိၣ်ပှ့ၤဒိၣ်တဂၤလၢ လုၢ်ထီၣ်အသးန့ၣ်လီၤ. မ့ၢ်စ့ၢ်ကီးပှၤတဂၤလၢ မၤတၢ်လၢာ်ဂံၢ်လၢာ်ဘါလီၤ. ဘၣ်တီခိၣ်ရိၣ်မဲလၢ လုၢ်သီဖီဒ့စ့ၢ်ကီး လၢခရံာ်တၢ်အိၣ်ဖှိၣ်အတၢ်ဖံးတၢ်မၤတခါလၢ်လၢ်စ့ၢ်ကီး မ့ၢ်ပှၤတဂၤလၢဟ့ၣ်လီၤသး အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤအီၤလၢလၢပှဲၤပှဲၤဃုာ်ဒီး ဖိမုၣ်ဖိခွါဟံၣ်ဖိဃီဖိသ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. တၢ်ဆူးတၢ်ဆါသ့ၣ်တဖၣ်အိၣ်အါမးလၢအပူၤလီၤ. အဝဲဘၣ်အီကသံၣ်ဖီၣ်တကၠီၤတကၠီၤ ပထံၣ်ဒီး ပဃ့ဘါထုကဖၣ်လၢအဂီၢ်န့ၣ်လီၤ. ဝံသးစူၤမၤဘျါက့ၤကယဲၢ်အတၢ်ဆူးတၢ်ဆါသ့ၣ်တဖၣ်, ဃံကွဲထူၣ်ပျၢ်လၢဆါသ့ၣ်တဖၣ်စ့ၢ်ကီး ကဘျါက့ၤဝဲခီဖျိကစၢ်အဘျုးအဖှိၣ်, ဒီးကမ့ၢ်စ့ၢ်ကီးပှၤတဂၤလၢသးခုမုၢ်လၢ်လၢကစၢ်အပူၤ, ကမၤတၢ်အါန့ၢ်အလီၢ်ကန့ၢ်ကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤအီၤလၢလၢပှဲၤပှဲၤ, မ့ၢ်ပတၢ်ဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပၢ်သးဘိယွၤဧၢ, ခရံာ်တၢ်အိၣ်ဖှိၣ်အိၣ်ဒီး ဝဲၤကျိၤသ့ၣ်တဖၣ်လီၤ. ပိာ်မုၣ်ဝဲၤကျိၤ, သးစၢ်ဝဲၤကျိၤ, ခါတၢ်ဝဲၤကျိၤ, ဒီးတီဘျီကၠိ, ဒီးအိၣ်ဒီးပၢ်သ့ၣ်တဖၣ်လၢ ကရၢကရိဒီးမၤလိကစၢ်အကလုၢ်ကထါ ပှဲၤဒီးတၢ်ထဲးဂံၢ်ထဲးဘါ, အဃိသတးဒီး ပှၤထံၣ်ဘၣ်စ့ၢ်ကီးလၢခရံာ်တၢ်အိၣ်ဖှိၣ်အိၣ်ဒီးတၢ်မူထီၣ်ဂဲၤထီၣ်န့ၣ်လီၤ. ဆိၣ်ဂ့ၤဘၣ်ခိၣ်နၢ်သ့ၣ်တဖၣ်ကိးဒံကိးဂၤဒဲး မူဒီးမၤသကိးတၢ် ဒီးတၢ်မူထီၣ်ဂဲၤထီၣ်အိၣ်အသိးန့ၣ် ခါဆူညါမုၢ်နံၤမုၢ်သီစ့ၢ်ကီး ကမၤတၢ်အါန့ၢ်အလီၢ် ဒီးကမူထီၣ်ဂဲၤထီၣ်အါန့ၢ်အလီၢ်ကသ့စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ် လၢဝဲၤကျိၤခိၣ်နၢ်ကိးကျိၤဒဲး ကမ့ၢ်ပှၤသ့ၣ်တဖၣ်လၢအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့သူၣ်ခုသးခုလၢကစၢ်အပူၤ, ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ခရံာ်တၢ်အိၣ်ဖှိၣ်အိၣ်ဒီးတၢ်မၢလီၤစ့ၢ်ကီးန့ၣ်လီၤ. အဘူးကတၢၢ် ဝံယံာ်ဒီးတၢ်မၢလီၤ သရၣ်မုၣ်ခူၣ်ဆၢခုၣ်ဒီးဟံၣ်ဖိဃီဖိသ့ၣ်တဖၣ်စ့ၢ်ကီး ဘၣ်ဆီလီၤအသးဖဲန့ၣ်ဒီး သိၣ်လိနဲၣ်ယုာ်တီဘျီကၠိဒီး ကကဲထီၣ်ဒိဂ့ၤတဲာ်ဘၣ်လၢပှၤလၢကပိာ်ကပၤသ့ၣ်တဖၣ်အဂီၢ်ကသ့န့ၣ် ဆိၣ်ဂ့ၤဘၣ်အဝဲသ့ၣ် လၢလၢပှဲၤပှဲၤစ့ၢ်ကီးန့ၣ်တက့ၢ်. ဟ့ၣ်ဘၣ်အဝဲသ့ၣ်တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ လၢတၢ်ဟ့ၣ်လီၤအသးအံၤ ကမ့ၢ်စ့ၢ်ကီးကဲထီၣ်တၢ်ဘျုးတၢ်ဖှိၣ် လၢဘီမုၢ်တၢ်သးခုကစီၣ်အကဒိၣ်ထီၣ်လဲၢ်ထီၣ်အဂီၢ်ကသ့န့ၣ် မၤစၢၤဘၣ်န့ၣ်တက့ၢ်. လၢတၢ်မၢလီၤ သရၣ်ဒဲမ့ၢ်ဂ့ၤ သရၣ်မုၣ်အါမုၣ်မ့ၢ်ဂ့ၤ အဝဲသ့ၣ်ဘၣ်တီခိၣ်ရိၣ်မဲဒီးဖံးမၤလဲၤက့ၤဝဲတၢ်န့ၣ်လီၤ. အတၢ်စံးတၢ်ကတိၤ တၢ်သုးတၢ်ကျဲၤ တၢ်ဖံးတၢ်မၤခဲလၢာ်ခဲဆ့ တၢ်လဲၤတၢ်က့ၤခဲလၢာ်ခဲဆ့ ကပူၤဖျဲးဒီးတၢ်ကီတၢ်ခဲ တၢ်အၢတၢ်သီ တၢ်ပာ်ဒ့ၣ်ပာ်ကမၣ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ဆိၣ်ဂ့ၤဒီးပၢပၢဘၣ်အဝဲသ့ၣ်န့ၣ်တက့ၢ်. သရၣ်ဒဲအနီၢ်ကစၢ်ဒၣ်ဝဲဟးလၢပှၤသူခိၣ်ဖိသ့ၣ်တဖၣ်အကျါ ဟ့ၣ်ခီဟ့ၣ်နီၤကစၢ်အတၢ်သးခုကစီၣ်န့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, ဟ့ၣ်အီၤထးခိၣ်ထူၣ်စီ ဒီးတၢ်စံးတၢ်ကတိၤသ့ၣ်တဖၣ်န့ၣ် ကထုးန့ၢ်ပှၤသူၣ်ပှၤသးခီဖျိကစၢ်အစိကမီၤ ဒီးပှၤကထံၣ်သ့ၣ်ညါက့ၤနၤခီဖျိအဝဲအတၢ်ဟ့ၣ်လီၤသးကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဂီၢ်လီၤ. ဆိၣ်ဂ့ၤအီၤဒီးမၤသးဘိဒီးဖိမုၣ်ဖိဒီးမိၢ်သးပှၢ်စ့ၢ်ကီး ပဃ့ဘါထုကဖၣ်ဆၢဂ့ၤလၢအဝဲသ့ၣ်အဂီၢ်န့ၣ်လီၤ. ဆိၣ်ဂ့ၤဘၣ်သရၣ်မုၣ်ဟဲဆၢ, သရၣ်မုၣ်လ့, သရၣ်မုၣ်အဲၣ်ဒူၣ် လၢအဝဲသ့ၣ်တီခိၣ်ရိၣ်မဲလၢပိာ်မုၣ်ကရၢတၢ်ဒိၣ်ထီၣ်ထီထီၣ်အဂီၢ် မူဒီးမၤသကိး ဒီးတၢၣ်ပီၣ်သကိး ဒီးသုးကျဲၤတၢ်အဂ့ၤကတၢၢ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး လီၤဆီဒၣ်တၢ်သရၣ်မုၣ်ဟဲဆၢတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, စုထူၣ်ပျၢ်ဃံကွဲသ့ၣ်တဖၣ် ဆါဝဲတကးဒံးဘၣ် တၢ်လိၤဃၢယီၤဃၢသ့ၣ်တဖၣ်အိၣ်ဝဲန့ၣ်လီၤ. ပၢ်စီဆှံယွၤဧၢ, တၢ်ဆူးတၢ်ဆါသ့ၣ်တဖၣ်ဟဲလၢကျဲဒ်လဲၣ်ပတသ့ၣ်ညါဘၣ်, ဘၣ်ဆၣ်ဒီးပဃ့ဘါထုကဖၣ်လၢနကဟ့ၣ်က့ၤအီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, မ့ၢ်နဖိမုၣ်တဂၤလၢဟ့ၣ်လီၤသးလၢာ်သးလၢ ခရံာ်တၢ်သးခုကစီၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤအီၤလၢလၢပှဲၤပှဲၤ, သူဘၣ်အီၤဒိၣ်ဒိၣ်မုၢ်မုၢ်, ဃုာ်ဒီးဝၤသးဘိလၢဆၢထၢၣ်သဃဲၤဒၢးအီၤ, ဒ်မ့ၢ်ဖိစၢၤတဂၤအသိးဒီးဟ့ၣ်လီၤသးလၢ ခရံာ်တၢ်အိၣ်ဖှိၣ်တၢ်ဖံးတၢ်မၤအဂီၢ်စ့ၢ်ကီးန့ၣ်လီၤ. လၢနီၢ်ခိတၢ်လုၢ်အီၣ်သးသမူတၢ်ဖံးတၢ်မၤစ့ၢ်ကီး ကဘၣ်ဘျုးဘၣ်ဖှိၣ်ထူထူတီတီ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. ပဖိမုၣ်သရၣ်မုၣ်အဲၣ်ဒူၣ်စ့ၢ်ကီး တၢ်အိၣ်ဆူၣ်အိၣ်ချ့တလၢပှဲၤနီတစဲးဘၣ်, ဘၣ်ဆၣ်သနာ်က့ဒီးမ့ၢ်စ့ၢ်ကီးပှၤတဂၤလၢ လုၢ်ထီၣ်အသးဒီးမၤတၢ်သးခုကစီၣ်တၢ်ဖံးတၢ်မၤခီဖျိလၢတၢ်ဘၣ်ထွဲဒီးပှၤဆူးပှၤဆါသ့ၣ်တဖၣ်န့ၣ်လီၤ. ဘၣ်ဆှၢထီၣ်ဆှၢကလီၤဝဲ ဘၣ်ဟ့ၣ်ဂံၢ်ဟ့ၣ်ဘါဝဲ ခီၣ်ပဲာ်ပာ်အသးဒိၣ်မးန့ၣ်လီၤ. အနီၢ်ကစၢ်ဒၣ်ဝဲတၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်ဒီးလဲၤလၢကစၢ်အဂံၢ်အဘါလီၤ. ဒ်ကစၢ်သူတ့ၢ်အီၤအသိး ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤဒ်သိး ဒ်ဆၢမၤဝဲအသိး မၤဝဲကန့ၢ်ကသ့အဂီၢ်စ့ၢ်ကီးန့ၣ် ပၢ်စီဆှံယွၤဧၢ, ပအးလီၤအီၤလၢနစုပူၤလီၤ. ဆိၣ်ဂ့ၤအဝၤသးဘိလၢဆၢထၢၣ်သဃဲၤဒၢးအီၤဒီး ဟ့ၣ်ဂံၢ်ဟ့ၣ်ဘါအီၤ မိၢ်ဒီးဒီပုၢ်ဝဲၢ်သ့ၣ်တဖၣ် ဖိမုၣ်ဖိခွါသ့ၣ်တဖၣ်လၢထီဘိ ဟ့ၣ်ဂံၢ်ဟ့ၣ်ဘါဒီးတိစၢၤမၤစၢၤအီၤ အဝဲသ့ၣ်ဟံၣ် ဖိဃီဖိ ဒ်အမ့ၢ်ပှၤသ့ၣ်တဖၣ်လၢ ပာ်ဒိၣ်ကစၢ်လၢတၢ်ကိးမံၤဒဲးအပူၤအသိးန့ၣ် ကဘၣ်ဆိၣ်ဂ့ၤထူထူတီတီ မ့ၢ်ပတၢ်ဃ့ဘါထုကဖၣ်န့ၣ်လီၤ. ကိးအီစ့ၢ်ကီးလၢ တၢ်ကူၣ်ဘူးကူၣ်ဟုၣ် စဲးဖီကဟၣ်သ့ၣ်တဖၣ် ကပူၤဖျဲးဒီးတၢ်ဟးဂူာ်ဟးဂီၤ တၢ်ဖံးတၢ်မၤခဲလၢာ်ကလဲၤအသးဂ့ၤဂ့ၤဘၣ်ဘၣ်တုၤလၢအဝံၤတစု ကအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်သရၣ်မုၣ်မူလ့စ့ၢ်ကီး လၢတၢ်ဟ့ၣ်ခီဟ့ၣ်နီၤကစၢ်အကလုၢ်ကထါ မ့ၢ်ကစၢ်အဖိမုၣ်လုၢ်ဒိၣ်ပှ့ၤဒိၣ်တဂၤန့ၣ်လီၤ. ဒီးဒ်အမ့ၢ်ပှၤမုၣ်ကရၢနဲၣ်ရွဲၣ်တဂၤအသိးဒီး ဘၣ်ဆိကမိၣ်ဆိကမးတၢ် ဘၣ်ကူၣ်ထီၣ်ဖးလီၤတၢ် ဒ်သိးတၢ်မူထီၣ်ဂဲၤထီၣ်ကအိၣ်လၢမိၢ်ကရၢအဂီၢ်အသိးန့ၣ်လီၤ. အဃိသတးဒီးပၢ်စီဆှံယွၤဧၢ, ဆိၣ်ဂ့ၤအီၤ ဒ်နဆိၣ်ဂ့ၤအီၤဒီးနဟ့ၣ်အီၤတၢ်ကူၣ်တၢ်ဆးလၢအဂ့ၤ, တၢ်ဆိကမိၣ်ဆိကမးလၢအဂ့ၤအသိးဒီး ခါဆူညါမုၢ်နံၤမုၢ်သီစ့ၢ်ကီး သူအီၤဒိၣ်ဒိၣ်မုၢ်မုၢ် ကမ့ၢ်တၢ်ဃုထၢသပှၢၤဖးဒိၣ်တဖျၢၣ်လၢကဘီထီၣ် ဒီးကဲဘျုးကဲဖှိၣ်လၢပှၤဂီၢ်ကသ့စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ဒီးလၢခးတၢ်စ့ၢ်ကီး သရၣ်မုၣ်မူဒါ အဝဲမ့ၢ်ခိၣ်နၢ်တဂၤလၢဟ့ၣ်လီၤသးနီၢ်နီၢ်လီၤ. သရၣ်မုၣ်ကဲဘျုးဖီ မ့ၢ်ခိၣ်နၢ်တဂၤလၢဟ့ၣ်လီၤသးနီၢ်နီၢ်လီၤ. အဝဲသ့ၣ်တၢ်အိၣ်ဆူၣ်အိၣ်ချ့တလၢပှဲၤဘၣ်, ဘၣ်ဆၣ်သနာ်က့ဒီးလဲၤလၢကစၢ်အဂံၢ်အဘါလီၤ. သရၣ်မုၣ်ကဲဘျုးဖီအခီၣ်စ့ၢ်ကီးကဘျါက့ၤဝဲဂ့ၤဂ့ၤဘၣ်ဘၣ်, သရၣ်မုၣ်မူဒါစ့ၢ်ကီး ထူၣ်ပျၢ်ဃံကွဲသ့ၣ်တဖၣ်ကဘၣ်လီၢ်ဘၣ်စး တၢ်ထီၣ်တၢ်လီၤသုတအိၣ်လၢၤတဂ့ၤ, မ့မ့ၢ်တခီကသူၣ်ဖှံသးညီလၢကစၢ်အပူၤ, ကမၤတၢ်အါန့ၢ်အလီၢ်ကန့ၢ်ကသ့ ဆိၣ်ဂ့ၤအီၤလၢလၢပှဲၤပှဲၤ ဃုာ်ဒီးဖိမုၣ်ဖိခံဂၤ လၢအတၢ်အိၣ်မူဆူညါစ့ၢ်ကီး မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လီၤ. သရၣ်မုၣ်လၢဟ့ၣ်လီၤသးသ့ၣ်တဖၣ်အိၣ်ဝဲဒၣ်အါမးလၢခးတၢ်အကရၢန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး ကအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့ လၢတီၤဘျီကၠိစ့ၢ်ကီး သရၣ်မုၣ်ဖိသ့ၣ်တဖၣ်လၢဟ့ၣ်လီၤအသး ကမ့ၢ်စၢဃဲၤပှၤသ့ၣ်တဖၣ်လၢမူဒီးမၤလၤကပီၤကစၢ်လၢအတၢ်အိၣ်မူပူၤ လီၣ်ဖျါထီၣ်ယွၤအလၤကပီၤကသ့စ့ၢ်ကီးန့ၣ် ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ခရံာ်တၢ်အိၣ်ဖှိၣ်အိၣ်ဒီးဟ့ၣ်ဒူၣ်ဃီထၢသ့ၣ်တဖၣ်အါမးလီၤ. အိၣ်ဒီးစုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ်လီၤ. ကသ့ၣ်ကဆီတၢ်မၤ, ဆီၣ်ကရၢၢ်တၢ်ဖံးတၢ်မၤ, စံာ်ပူၤပျီပူၤတၢ်ဖံးတၢ်မၤ, ကိၣ်ပၣ်တၢ်မၤ, သိလ့ၣ်တၢ်မၤ, ပဒိၣ်ပပှၢ်တၢ်မၤ, NGO တၢ်မၤသ့ၣ်တဖၣ် အိၣ်ဝဲဒၣ်အါမးန့ၣ်လီၤ. မ့ၢ်တဒ်သိးလီၤအသးဘၣ်ဆၣ်သနာ်က့ မ့ၢ်ဒၣ်ကစၢ်ဟ့ၣ်ဝဲသ့ၣ်အဃိသတးဒီး အဝဲသ့ၣ်စးထီၣ်တၢ်ဖံးတၢ်မၤဒီးကစၢ် ထီဘိတဘိယူၢ်ဃီန့ၣ်လီၤ. အဃိသတးဒီးဆိၣ်ဂ့ၤဘၣ်အဝဲသ့ၣ်စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ် ကိးခါဒဲးဒိၣ်ဆံးပြံသွါခဲလၢာ်ခဲဆ့ ကဘၣ်ဘျုးဘၣ်ဖှိၣ် လၢတၢ်ကီတၢ်ခဲအဆၢကတီၢ်ဒၣ်လဲာ်န့ၣ် ကပူၤဖျဲးဒီးတၢ်ကီတၢ်ခဲတၢ်အၢတၢ်သီခီဖျိကစၢ်အဘျုးအဖှိၣ် ဒီးတၢ်ဖံးတၢ်မၤသ့ၣ်တဖၣ်ကလဲၤအသးဂ့ၤဂ့ၤဘၣ်ဘၣ် ဒီးဆၢကတီၢ်မ့ၢ်ဘၣ်ဒီးအဝဲသ့ၣ်ကအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်လၢဂံၢ်ထီၣ်တၢ်ဆိၣ်ဂ့ၤသ့ၣ်တဖၣ်အဃိကသ့န့ၣ် ပဆၢဂ့ၤဃ့ဘါထုကဖၣ်န့ၣ်လီၤ. ပၢ်စီဆှံယွၤဧၢ, ပအိၣ်ဒီးခိၣ်နၢ်မိၢ်ပၢ်သူၣ်က့သးပှၢ်လၢထီဘိဆၢဂ့ၤဆၢဝါ တၢ်အိၣ်ဖှိၣ်ဖိလံၤသ့ၣ်တဖၣ်လၢတၢ်ထုကဖၣ်န့ၣ်လီၤ. အဝဲသ့ၣ်တဖၣ်မၤတ့ၢ်တၢ်လၢညါခီလံ, ဘၣ်ဆၣ်သနာ်က့ဒီးခဲအံၤအဝဲသ့ၣ်န့ၣ် သးခုဝဲဒၣ်လၢ ထံၣ်ဘၣ်ဖိလံၤသ့ၣ်တဖၣ် ဒိၣ်ထီၣ်လၢတၢ်အဲၣ်ယွၤပျံၤယွၤ ဒီးခရံာ်တၢ်အိၣ်ဖှိၣ်ဂုၤထီၣ်ပသီထီၣ်အဃိသတးဒီး ထီဘိအဝဲသ့ၣ်အိၣ်ဒီးတၢ်သးခုစံးဘျုးကစၢ်ယွၤဒီး ဆၢဂ့ၤဆၢဝါဖိလံၤသ့ၣ်တဖၣ်န့ၣ်လီၤ. ဆိၣ်ဂ့ၤဘၣ်မိၢ်ပၢ်ခိၣ်နၢ်သူၣ်က့သးပှၢ်သ့ၣ်တဖၣ်ကိးဂၤဒဲး ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ကအိၣ်ဒီးတၢ်သးခု ကအိၣ်ဒီးတၢ်သူၣ်ဂၢၢ်သးကျၢၤလၢကစၢ်အပူၤလၢသးပှၢ်အဆၢကတီၢ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိဒိၣ်မးလၢကစၢ်ဆှၢခီဖျိပှၤတုၤလၢမုၢ်တနံၤညါအံၤအဃိလီၤ. ဒီးလၢမုၢ်တနံၤညါအံၤ မ့ၢ်ဝဲဒၣ်လါအီးကထိဘၢၣ်အသီ 30 ဒီးပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤတနံၤညါအံၤသ့ၣ်တဖၣ်ကအိၣ်ဝဲဒၣ်အါမး, သးစၢ်ကအိၣ် သးပှၢ်ကအိၣ် ဖိသၣ်ကအိၣ်န့ၣ်လီၤ. ပတသ့ၣ်ညါဘၣ်. ဘၣ်ဆၣ်သနာ်က့ဒီးကစၢ်ကထံၣ်သ့ၣ်ညါခဲလၢာ်န့ၣ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤတနံၤညါအံၤသ့ၣ်တဖၣ်ကိးဂၤဒဲး, ကအိၣ်ဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့တၢ်သူၣ်ခုသးခု ကသ့ဂံၢ်ထီၣ်တၢ်ဆိၣ်ဂ့ၤလၢဒိးန့ၢ်ဝဲ, ဒီးကအိၣ်ဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်, ဒီးခါဆူညါမုၢ်နံၤမုၢ်သီစ့ၢ်ကီး ကဒိးန့ၢ်တၢ်အိၣ်ဖျဲၣ်ဆၢက့ၤအဝီတဖၣ်အဝီလၢအတၢ်အိၣ်မူပူၤကသ့စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်အဝဲသ့ၣ်န့ၣ်လီၤ. တမ့ၢ်ထဲတနံၤညါအံၤဘၣ်, ပှၤလၢဒိးန့ၢ်ဘၣ်တၢ်အိၣ်ဖျဲၣ်ဆၢက့ၤလၢတလါညါအံၤကိးဂၤဒဲးသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢသးခုလၢကစၢ်အပူၤ ဒီးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤ ဒီးထီဘိမူမၤလၤကပီၤကစၢ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်ကိးဂၤဒဲးစ့ၢ်ကီးန့ၣ်လီၤ. ဒီးဟံၣ်ဒူၣ်ဃီထၢလၢ ဒိးန့ၢ်ဘၣ်တၢ်တ့တၢ်ဖျီအနံၣ်ဆၢဆၢ နံၣ်သးခုကအိၣ်ဝဲဒၣ်စ့ၢ်ကီးန့ၣ်လီၤ. ပၢ်စီဆှံယွၤဧၢ, ဆိၣ်ဂ့ၤဘၣ်ဟံၣ်ဒူၣ်ဃီထၢကိးဒူၣ်ဒဲး လၢကမ့ၢ်ဟံၣ်ဒူၣ်ဃီထၢသ့ၣ်တဖၣ်လၢ လီၣ်ဖျါထီၣ်ယွၤအလၤကပီၤ လီၣ်ဖျါထီၣ် ခရံာ်ဖိဟံၣ်ဖိဃီဖိတံၢ်နီၢ်အက့ၢ်အဂီၤသ့ၣ်တဖၣ်, ဒီးကသးခုစံးဘျုးကစၢ်ယွၤလၢကစၢ်ဆှၢခီဖျိအဝဲသ့ၣ်, ဒီးလၢမုၢ်နံၤမုၢ်သီခါဆူညါစ့ၢ်ကီး အဝဲသ့ၣ်ကဒိးန့ၢ်ဘၣ်နံၣ်သးခုဒ်အံၤအဂီၢ်တဖၣ်အဂီၢ်, ကမူဒီးကမၤလၤကပီၤကစၢ်လၢအတၢ်အိၣ်မူပူၤကသ့စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးပၢ်စီဆှံယွၤဧၢ, ပဝဲသ့ၣ်ပအိၣ်ဂံၢ်အိၣ်ဘါအိၣ်ဆူၣ်အိၣ်ချ့အဃိ ဖဲတုၤဘၣ်လၢသရိာ်စိမိပူၤ ပသးခုဒိၣ်မး ဒီးစံးဘျုးကစၢ်ယွၤလၢကစၢ်ယွၤဆိၣ်ဂ့ၤပှၤ ဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အဃိန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပှၤဘၣ်ဆူးဘၣ်ဆါသ့ၣ်တဖၣ်န့ၣ်လီၤ. ပှၤဘၣ်ဆူးဘၣ်ဆါသ့ၣ်တဖၣ်လၢဟံၣ်လၢဃီလၢတၢ်ဆါဟံၣ်တၢ်ဆါဒၢး လၢဒူသဝီသ့ၣ်တဖၣ်လၢစံာ်ပူၤပျီပူၤသ့ၣ်တဖၣ်ကအိၣ်ဝဲဒၣ်အါမးန့ၣ်လီၤ. ပတသ့ၣ်ညါခဲလၢာ်ဘၣ် ဘၣ်ဆၣ်ဒီးထီဘိပသရၣ်ဒိၣ် ယၢၤထီၣ်ပှၤဆူးပှၤဆါသ့ၣ်တဖၣ်အမံၤတဂၤဘၣ်တဂၤ, ဒီးပသ့ၣ်ညါလၢနသ့ၣ်ညါ နတိၢ်နီၣ်ဃာ် ဒီးနအိၣ်ဒီးတၢ်ကတဲာ်ကတီၤလၢပှၤတဂၤဒီးတဂၤစုာ်စုာ်အဂီၢ်န့ၣ်လီၤ. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါသ့ၣ်တဖၣ် ပမ့ၢ်တသ့ၣ်ညါခဲလၢာ်ဘၣ်ဆၣ်သနာ်က့ဒီးနထံၣ်သ့ၣ်ညါခဲလၢာ်လီၤ. ဆိၣ်ဂ့ၤဘၣ် ဖိမုၣ်ဆၣ်လီအဲၣ်မ့ၢ်ဂ့ၤ, သရၣ်မုၣ်အ့ဘ့ၣ်မ့ၢ်ဂ့ၤ, ဒီးဖိမုၣ်အ့စတၢ်မ့ၢ်ဂ့ၤ, အဝဲသ့ၣ်ဘၣ်တူၢ်ဘၣ်ခီၣ်ဘၣ်တၢ်ဆူးတၢ်ဆါန့ၣ် တဂၤတမံၤတဂၤတမျိုးလီၤ. ယံာ်တ့ၢ်မးလံ, ဘၣ်ဆၣ်သနာ်က့ဒီးပၢ်စီဆှံယွၤဧၢ, ပတပာ်ဆိတ့ၢ်ပတၢ်ထုကဖၣ်ဘၣ်. ပသ့ၣ်ညါလၢအဝဲသ့ၣ်အနီၢ်ကစၢ်ဒၣ်ဝဲ ဟံၣ်ဖိဃီဖိသ့ၣ်တဖၣ်စ့ၢ်ကီး အိၣ်ဒီးတၢ်ထုကဖၣ်သကွံာ်ကညးန့ၣ်လီၤ. ပဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. နမ့ၢ်ကစၢ်လၢအသ့တၢ်လၢာ်လီၤ. လၢပှၤကညီအတၢ်ထံၣ်မ့ၢ်အလၢမ့ၢ်ဒိၣ်ဘၣ်ဆၣ်သနာ်က့ဒီး လၢနဂီၢ်တၢ်ကီတအိၣ်နီတမံၤဘၣ်အဃိသတးဒီး ဆိၣ်ဂ့ၤဘၣ်အဝဲသ့ၣ် ကသံၣ်ခးဖီၣ်လၢဒိးန့ၢ်ဝဲသ့ၣ်တဖၣ် ကကဲဘျုးကဲဖှိၣ်လၢအဂီၢ် ကအိၣ်ဆူၣ်အိၣ်ချ့ထီၣ်က့ၤ ခီဖျိကစၢ်အဘျုးဖှိၣ်ကသ့, ကယဲၢ်ပှၤလၢဘၣ်ကွၢ်ဆၢၣ်မဲာ်ဒီး cancer တၢ်ဆူးတၢ်ဆါ ကိးဒံကိးဂၤဒဲး ကအိၣ်က့ၤဒီးတၢ်သူၣ်ခုသးခု တၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ကသ့အဂီၢ်န့ၣ် ပအးလီၤလၢကစၢ်အစုပူၤန့ၣ်လီၤ. ပသ့ၣ်နီၣ်ထီၣ်ဘၣ်စ့ၢ်ကီးပှၤလၢဘၣ်ကွၢ်ဆၢၣ်မဲာ်ဒီးသွံၣ်ဆၢစံၣ်ဆၢသ့ၣ်တဖၣ်လီၤ. သူၣ်က့သးပှၢ် သူၣ်ဘီၣ်သးစၢ် ဖိဒံဖိသၣ်သ့ၣ်တဖၣ်ဒၣ်လဲာ် ဘၣ်ကွၢ်ဆၢၣ်မဲာ်ဒီးတၢ်ဆူးတၢ်ဆါတခါအံၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ် ဒီးကသံၣ်ကသီဒုးကဟံးန့ၢ်ဝဲ ကဆဲးဝဲ ကအီဝဲ ဒီးတၢ်အီၣ်တၢ်အီလၢအဝဲသ့ၣ်ဟံးန့ၢ်ဝဲသ့ၣ်တဖၣ်စ့ၢ်ကီး ကမ့ၢ်ပှၤသ့ၣ်တဖၣ်လၢကတဲာ်ကတီၤအသး တၢ်လၢတကြၢးဟံးန့ၢ်ဝဲ သုတဟံးန့ၢ်ဝဲတဂ့ၤ, မ့မ့ၢ်တခီ ကကတီၤအသး ဒီးကအိၣ်က့ၤဒီးတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ မ့ၢ်ပတၢ်အးလီၤအဝဲသ့ၣ်လၢကစၢ်အစုပူၤစ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်ပှၤလၢဘၣ်ကွၢ်ဆၢၣ်မဲာ်ဒီး နှလုံးသွေးကြောကျဉ်းသ့ၣ်တဖၣ်မ့ၢ်ဂ့ၤ, နှလုံးအပေါက်အိုသ့ၣ်တဖၣ်မ့ၢ်ဂ့ၤ, နှလုံးအဆိပ်ရှင် တဘၣ်လီၢ်ဘၣ်စးသ့ၣ်တဖၣ်မ့ၢ်ဂ့ၤ အိၣ်ဝဲဒၣ်န့ၣ်လီၤ. တနီၤအိၣ်ဒီးတၢ်ကတဲာ်ကတီၤသးလၢ ကကူစါယါဘျါအသးလီၤ. တခါဂ့ၤတခါဂ့ၤ ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်ကိးဂၤဒဲး, ပှၤလၢဘၣ်ကွဲးကါအသးစ့ၢ်ကီး ကကွဲးကါဘၣ်သးအဂ့ၤဂ့ၤ, ပှၤလၢအီကသံၣ်ဖီၣ်ကသီဖီၣ်သ့ၣ်တဖၣ်စ့ၢ်ကီး ကဒိးန့ၢ်က့ၤတၢ်ဆိၣ်ဂ့ၤ, ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး, မ့ၢ်ပတၢ်ဃ့ဘါထုကဖၣ်လၢအဝဲသ့ၣ်အဂီၢ်န့ၣ်လီၤ. ပှၤလၢဘၣ်ကွၢ်ဆၢၣ်မဲာ်ဒီးကလံၤတၢ်ဆါသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. တနီၤကလံၤဂံၢ်စၢ်ဘါစၢ်, တနီၤကလံၤညီကလံၤန့ၣ် အပူၤန့ၣ်ထံအိၣ်, တနီၤစ့ၢ်ကီးကလံၤအပူၤန့ၣ်လၢာ်အိၣ်, အဃိသတးဒီးဘၣ်ကွဲးထုးထီၣ်ဝဲ, တနီၤဘၣ်လဲကလံၤအိၣ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ဆိၣ်ဂ့ၤဘၣ်က့ၤပှၤလၢဘၣ်ကွၢ်ဆၢၣ်မဲာ်ကလံၤတၢ်ဆူးတၢ်ဆါသ့ၣ်တဖၣ်ကိးဂၤဒဲး, ကသံၣ်ကသီလၢဟံးန့ၢ်ဝဲသ့ၣ်တဖၣ်, တၢ်အီၣ်တၢ်အီလၢဟံးန့ၢ်ဝဲသ့ၣ်တဖၣ်, ကကဲဘျုးကဲဖှိၣ်က့ၤလၢအဂီၢ် ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စးကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်အဝဲသ့ၣ်ကိးဂၤဒဲးန့ၣ်လီၤ. ဒီးလၢပသိးပကျါ ပဖိမုၣ် ဖီဘျုးသ့မိၢ် အဝဲစ့ၢ်ကီးဘၣ်ဆဲးကသံၣ်ဖီၣ်ခံနွံတဘျီ, ဘၣ်အီကသံၣ်ဖီၣ်စ့ၢ်ကီးန့ၣ်လီၤ. ဘၣ်စ့းက့ၤအသးန့ၣ်လီၤ. ကလံၤဂံၢ်စၢ်ဘါစၢ်ဒိၣ်မးလီၤ. နာ်က့ဒီးလၢဘီမုၢ်တၢ်သးခုကစီၣ်အဂီၢ်လၢအသနၢၣ်ဒၣ်ဝဲ မၤဝဲဒၣ်အမူအဒါလၢပှဲၤဒိၣ်မး အဃိသတးဒီးဆိၣ်ဂ့ၤအီၤလၢလၢပှဲၤပှဲၤ, တကးဒံးဘၣ်အဖိခွါယွၤမၤသ့စ့ၢ်ကီး အိၣ်ဆူၣ်အိၣ်ချ့ထီၣ်လံ, ဘၣ်ဆၣ်ဒီးတၢ်သ့ၣ်ညါ တဘၣ်လီၢ်ဘၣ်စးဒံးဘၣ်အဃိသတးဒီး ပဃ့ဘါထုကဖၣ်လၢဖိခွါတဂၤအံၤ ကဘၣ်လီၢ်ဘၣ်စးက့ၤဝဲ, တၢ်သ့ၣ်ညါ ကလၢပှဲၤက့ၤဝဲဒ်လၢအခီၣ်ထံးဒီး ဒ်အမ့ၢ်ပၢ်တဂၤအသိးဒီး ဟံၣ်ဖိဃီဖိစ့ၢ်ကီး ကအိၣ်က့ၤဒီးတၢ်သူၣ်ခုသးခု, မိၢ်ဒီးဒီပုၢ်ဝဲၢ်သ့ၣ်တဖၣ်စ့ၢ်ကီး ကအိၣ်က့ၤဒီးတၢ်သးခုစံးဘျုးကစၢ်ယွၤဖးဒိၣ်ဖးဒိၣ်ကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢဖိခွါယွၤမၤသ့အဂီၢ်စ့ၢ်ကီးန့ၣ်လီၤ. ပသ့ၣ်နီၣ်ထီၣ်ဘၣ်စ့ၢ်ကီး ပသရၣ်မုၣ်ဆၣ်လါမုၣ်အဖိဒိၣ်မုၣ်လီၤ. ဒီးပသ့ၣ်ညါဘၣ်လၢအဝဲသးပ့ၤနီၣ်အသးဒီးဘၣ်ထီၣ်တၢ်ဆါဟံၣ်န့ၣ်လီၤ. ဝံသးစူၤသးကညီၤမၤစၢၤဘၣ်ဖိမုၣ်တဂၤအံၤ, တၢ်ဘၣ်အီၤဒ်လဲၣ်ပတသ့ၣ်ညါဘၣ်, တၢ်ထီၣ်တၢ်လီၤအီၤတခါအံၤ ကဟါမၢ်ဝဲ ကအိၣ်ဆူၣ်အိၣ်ချ့ထီၣ်က့ၤဘၣ်လီၢ်ဘၣ်စး ဒ်အမ့ၢ်မိၢ်သးစၢ်တဂၤအသိး, ဒီးမ့ၢ်ပှၤတဂၤလၢထဲးဂံၢ်ထဲးဘါလၢ တၢ်သူၣ်ဝံၣ်သးဆၢ မၤလၤကပီၤကစၢ်အသိး, ဒီးဆိၣ်ဂ့ၤက့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့လၢလၢပှဲၤပှဲၤ မ့ၢ်ပတၢ်ဃ့ဘါထုကဖၣ်လၢအဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, သ့ၣ်နီၣ်ထီၣ်ဘၣ်ပှၤလၢ ဒိးန့ၢ်ဘၣ်သွံၣ်ထီၣ်တၢ်ဆါသ့ၣ်တဖၣ်မ့ၢ်ဂ့ၤ, ဒိးန့ၢ်ဘၣ်ဆံးကဲးတၢ်ဆါသ့ၣ်တဖၣ်မ့ၢ်ဂ့ၤ, ဒိးန့ၢ်ဘၣ် ထူၣ်ပျၢ်ဃံကွဲ ခီၣ်လ့ၢ်ခိၣ်ဆါ ပျိၢ်ဆါသ့ၣ်တဖၣ်မ့ၢ်ဂ့ၤ, ပှၤလၢဘၣ်ကွၢ်ဆၢၣ်မဲာ်ဒီး ကံဖီသ့ၣ်တဖၣ်မ့ၢ်ဂ့ၤ, ဘၣ်ကွၢ်ဆၢၣ်မဲာ်ဒီး လ့ပဲနၤတၢ်ဆူးတၢ်ဆါအကလုာ်ကလုာ်သ့ၣ်တဖၣ်မ့ၢ်ဂ့ၤ, အိၣ်ဝဲဒၣ်အါမးန့ၣ်လီၤ. ပဃ့ဘါထုကဖၣ်လီၤ. ကစၢ်ယွၤဝံသးစူၤဆိၣ်ဂ့ၤက့ၤအဝဲသ့ၣ်ကိးဂၤဒဲး, ဒီးမၤဘျါက့ၤအဝဲသ့ၣ်အတၢ်ဆူးတၢ်ဆါခဲလၢာ်ခဲဆ့ လၢကစၢ်ခရံာ်အသွံၣ်စီဆှံ, ဒီးအဝဲသ့ၣ်ကမ့ၢ်က့ၤပှၤသ့ၣ်တဖၣ်လၢသးခုမုၢ်လၢ်လၢကစၢ်အပူၤ အိၣ်ဒီးတၢ်စံးဘျုးကစၢ်ဖးဒိၣ်ဖးဒိၣ်ကသ့အဂီၢ်န့ၣ် ဆိၣ်ဂ့ၤမၤစၢၤဘၣ်စ့ၢ်ကီးန့ၣ်တက့ၢ်. ပသးခုစံးဘျုးကစၢ်ယွၤဒိၣ်မးလၢပအိၣ်ဒီး ခရံာ်တၢ်အိၣ်ဖှိၣ်အပူၤ တနံၤဘၣ်တနံၤ တသီဘၣ်တသီ ပနၢ်ဟူဘၣ်ကစၢ်အကလုၢ်ကထါ လၢ ဒီးအိၣ်စ့ၢ်ကီးဒီး တၢ်ထုကဖၣ်တဲာ်နံၤသ့ၣ်တဖၣ် လၢမုၢ်ဟးထီၣ်မ့ၢ်ဂ့ၤ မုၢ်သၢနံၤမ့ၢ်ဂ့ၤစ့ၢ်ကီးန့ၣ်လီၤ. မုၢ်ခံနံၤအိၣ်ဒီးခိၣ်နၢ်သ့ၣ်တဖၣ် ဘိၣ်ဘံက့ၤခရံာ်တၢ်အိၣ်ဖှိၣ်ဖိသ့ၣ်တဖၣ် တၢ်ထုကဖၣ်သကွံာ်ကညးတကးဒံးဘၣ် တဟါညါအံၤဒ်အမ့ၢ်မုၢ်လွံၢ်နံၤအသိးဒီး အိၣ်စ့ၢ်ကီးဒီးတၢ်မၤလိလံာ်စီဆှံန့ၣ်လီၤ. ဆိၣ်ဂ့ၤဘၣ်ပသရၣ်ဒိၣ်လၢကဟ့ၣ်ခီဟ့ၣ်နီၤပှၤ ကစၢ်အကလုၢ်ကထါကသိၣ်လိနဲၣ်ယုၤပှၤ ဖှူအီၤလၢသးမုၢ်စီဆှံ ဒီးပဝဲသ့ၣ်လၢပှၤမၤလိတၢ်ဖိသ့ၣ်တဖၣ်စ့ၢ်ကီး ဝံသးစူၤမၤကဆှီပသူၣ်ပသး ဒီးကစၢ်အကလုၢ်ကထါလၢပနၢ်ဟူဘၣ်သ့ၣ်တဖၣ်န့ၣ် ကပၢနုာ်လၢပသးအလၢာ်ဘ့ၣ်ဘၣ်ပူၤပှဲၤပှဲၤ ပကစိာ်မူစိာ်ဂဲၤစိာ်ခီဟ့ၣ်နီၤလၢပှၤဂၤကန့ၢ်ကသ့အဂီၢ် ပတၢ်အိၣ်မူစ့ၢ်ကီး ကမ့ၢ်တၢ်အိၣ်မူလၢလီၤဆီ ဒီးကဲထီၣ်တၢ်ဘျုးတၢ်ဖှိၣ်ကသ့အဂီၢ်စ့ၢ်ကီးန့ၣ် ပၢပၢဘၣ်ပဝဲသ့ၣ်လၢ ပှၤမၤလိတၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ဒီးတနံၤညါအံၤစ့ၢ်ကီး ပိာ်မုၣ်ကရၢအိၣ်စ့ၢ်ကီးဒီး တၢ်ဒုၣ်တၢ်အီၣ်တုၤလၢ 12 နၣ်ရံၣ်န့ၣ်လီၤ. ဆိၣ်ဂ့ၤဘၣ်ခိၣ်နၢ်လၢသုကျဲၤတၢ်သ့ၣ်တဖၣ် ဘၣ်တီခိၣ်ရိၣ်မဲသ့ၣ်တဖၣ်မ့ၢ်ဂ့ၤ, ပသရၣ်မုၣ်လၢကဟ့ၣ်ခီဟ့ၣ်နီၤပှၤကစၢ်အကလုၢ်ကထါမ့ၢ်ဂ့ၤ, တကးဒံးဘၣ် တၢ်ထုကဖၣ်အယုၢ်သ့ၣ်တဖၣ်လၢ ကဘၣ်တၢ်ဆှၢထီၣ်အီၤသ့ၣ်တဖၣ်မ့ၢ်ဂ့ၤ, တၢ်ခဲလၢာ်န့ၣ်ကမ့ၢ်ဒၣ်ဝဲတၢ်ဘၣ်ကစၢ်အသး, ဒီးတၢ်ခဲလၢာ်န့ၣ်ကမ့ၢ်ဒၣ်ဝဲလၢယွၤအလၤကပီၤအဂီၢ်ကသ့စ့ၢ်ကီးန့ၣ် ပအးလီၤဆိပာ်စၢၤ တၢ်ဘူၣ်တၢ်ဘါတဘျီညါအံၤလၢကစၢ်အစုပူၤစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်မိၢ်သ့ၣ်တဖၣ်လၢ ကဟဲဒီးဒုၣ်တၢ်အီၣ်ဒီးဃ့ဘါထုကဖၣ်သ့ၣ်တဖၣ်, ပကမ့ၢ်စၢဃဲၤပှၤသ့ၣ်တဖၣ်လၢပာ်စီဆှံသး လုၢ်ထီၣ်သး, ဒီးပကမ့ၢ်စၢဃဲၤပှၤသ့ၣ်တဖၣ်လၢ ဒုးသးခုကစၢ်သးဘိလၢပတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤပၢပၢဘၣ်မိၢ်သ့ၣ်တဖၣ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပၢ်သးဘိစီဆှံယွၤပကစၢ်ဧၢ, ပစံးဘျုးကစၢ်သးဘိဒိၣ်မးလၢ ပအိၣ်ဒီးခရံာ်တၢ်အိၣ်ဖှိၣ်အပူၤ ပသရၣ်မုၣ်မုၢ်စ့ဖီ လါ November 1 သီ, အဝဲအိၣ်စ့ၢ်ကီးဒီးတၢ်ဒိးတ့ဒိးဖျီအမူးစ့ၢ်ကီးန့ၣ်လီၤ. ဒ်ပဃ့ဆိတ့ၢ်ထီဘိအသိးဒီး ပၢ်စီဆှံယွၤဧၢ, ဆိၣ်ဂ့ၤမူးတမူးအံၤ တၢ်ခဲလၢာ် ကလဲၤအသးဂ့ၤဂ့ၤဘၣ်ဘၣ်, ဒီးတလးမူးပိာ်မုၣ်ပိာ်ခွါ ခံခီယၢ်ဘး ခိၣ်နၢ်မိၢ်ပၢ်သ့ၣ်တဖၣ်စ့ၢ်ကီး ကသူၣ်ခုသးခု, ဒီးမူးတမူးအံၤ ကမ့ၢ်မူးလၢလီၤဂာ်ဒ်သိးကၤနါ ကလၢပှဲၤဝဲ ကလီၣ်ဖျါထီၣ်ယွၤအလၤကပီၤကသ့အဂီၢ်စ့ၢ်ကီးန့ၣ်, ပၢ်သးဘိစီဆှံယွၤပကစၢ်ဧၢ, ပဃ့ဘါထုကဖၣ်ဒီးအးလီၤလၢကစၢ်အစုပူၤစ့ၢ်ကီးန့ၣ်လီၤ. ဒီးပသ့ၣ်ညါဘၣ်လီၤ လၢမလ့ၡါ ပသရၣ်စၣ်စ့ၣ်အဖိဒိၣ်ခွါ ဖိခွါအဲၣ်နံၤဒိၣ်မူလီၤ. အဝဲကဘၣ်မၤဝဲဒၣ် medical check up အဃိသတးဒီး ပၢ်စီဆှံယွၤဧၢ, ဆိၣ်ဂ့ၤအီၤလၢအတၢ်စံးသွံၣ်တဘျီအံၤန့ၣ် ကစၢ်ကလဲၤတၢ်ဒီးအီၤ, ကစၢ်ကအိၣ်ဒီးအီၤ, ဒီးကဖျိထီၣ်ဘၣ်ဝဲဂ့ၤဂ့ၤဘၣ်ဘၣ်ကသ့အဂီၢ်စ့ၢ်ကီးန့ၣ် ပတၢ်ဆၢမုၢ်လၢ် ဒီးပဃ့ဘါထုကဖၣ်န့ၣ်လီၤ. ဒီးဖိခွါအဲၣ်ကျၢၤမူစ့ၢ်ကီး ခီဖျိလၢသးအတၢ်ဆူးတၢ်ဆါအဃိသတးဒီး အဝဲဘၣ်ထီၣ်တၢ်ဆါဟံၣ်လၢက့ၣ်တူာ်န့ၣ်လီၤ. ပဃ့ဘါထုကဖၣ်တ့ၢ်လၢအဂီၢ်ထီဘိလီၤ. ဒီးပဃ့ကဒီးလီၤ ပၢ်စီဆှံယွၤဧၢ, မ့ၢ်မတၤဖိခွါ သးစၢ်တဂၤလီၤ. ဆိၣ်ဂ့ၤအီၤ ဟ့ၣ်က့ၤအီၤတၢ်ဂံၢ်တၢ်ဘါ တၢ်အိၣ်ဆူၣ်အိၣ်ချ့ တၢ်သူၣ်ခုသးခု ကမူဒီးကမၤလၤကပီၤဘၣ်ကစၢ်လၢအတၢ်အိၣ်မူပူၤကသ့အဂီၢ်စ့ၢ်ကီးန့ၣ် ပဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ပၢ်သးဘိစီဆှံယွၤပကစၢ်ဧၢ, ပပာ်ဖှိၣ်ထီၣ်ပသးအါဒံအါဂၤ, ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ဖိမုၣ်ဖိခွါသ့ၣ်တဖၣ်လၢသရိာ်စိမိၤပူၤအံၤ တကးဒံးဘၣ် ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ်သ့ၣ်တဖၣ်လၢဆဲးကျိးန့ၢ်ဒီး လၢထံလီၢ်ကီၢ်ပူၤ လၢထံဆၢကီၢ်ဆၢ လၢထံဂၤကီၢ်ဂၤသ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်အဝဲသ့ၣ်ကိးဒံကိးဂၤဒဲး, တၢ်အိၣ်သးတၢ်ဆၢကတီၢ်မ့ၢ်တဒ်သိးဘၣ်ဆၣ်သနာ်က့ဒီး လၢသးတဖျၢၣ်ဃီန့ၣ် ပပာ်ဖှိၣ်ထီၣ်ပသးဒီးပဟဲဃီၤဆူကစၢ်အခီၣ်ထံးမဲာ်ညါန့ၣ်လီၤ. ဒ်ကစၢ်အကလုၢ်ကထါတဲပှၤလီၤ, ပှၤလၢသုးဘူးသီၣ်ဃီၤသးဆူကစၢ်အခီၣ်ထံးန့ၣ် ကစၢ်ကသုးဘူးသးဆူပအိၣ်လီၤအသိးန့ၣ် ပနာ်ဒီးပသ့ၣ်ညါလၢ ကစၢ်အိၣ်လၢပကပၤထီဘိလီၤ. ပဘၣ်မုာ်ဘၣ်ခုၣ်မ့ၢ်ဂ့ၤ, ပဆူးပဆါမ့ၢ်ဂ့ၤ, ပကီခဲမ့ၢ်ဂ့ၤ, ပမ့ၢ်ပှၤသ့ၣ်တဖၣ်လၢကစၢ်အိၣ်လၢပကပၤထီဘိ, ပမ့ၢ်ပှၤသ့ၣ်တဖၣ်လၢဘၣ်ဆိၣ်ဂ့ၤလီၤ. အကါဒိၣ်တမံၤ ပတၢ်ကိၢ်တၢ်ဂီၤ တၢ်ကီတၢ်ခဲ တၢ်အိၣ်သးဒ်လဲၣ်ဒ်လဲၣ် ပကတဲကစၢ်, ပကတဲဘၣ်ကစၢ် ဒီးပတၢ်ဝံတၢ်ယိးအဃၢသ့ၣ်တဖၣ်မ့ၢ်အိၣ်ဒီး ပကတီၣ်ထီၣ်လၢကစၢ်အလိၤ, ကစၢ်ကဝံစၢၤပှၤ, ပကမ့ၢ်ပှၤသ့ၣ်တဖၣ်လၢ မူလၢကစၢ်အပူၤပှဲၤဒီးတၢ်သူၣ်ဖှံသးညီကသ့အဂီၢ်န့ၣ် ပလိၣ်ဘၣ်ကစၢ်အတၢ်မၤစၢၤစ့ၢ်ကီးန့ၣ်လီၤ. ဒီးတနံၤညါအံၤ ပအးလီၤလၢကစၢ်အစုပူၤန့ၣ်လီၤ. ဒီးပှၤတနီၤ ဘူၣ်ထီၣ်ဘါထီၣ်တၢ်ဝံၤဒီးကလဲၤဆူတၢ်ဖံးတၢ်မၤတၢ်သုးတၢ်ကျဲၤတခါဘၣ်တခါစ့ၢ်ကီးန့ၣ်လီၤ. ဆိၣ်ဂ့ၤဘၣ်ကယဲၢ်ပှၤလၢဘၣ်လဲၤဘၣ်က့ၤဘၣ်ဖံးဘၣ်မၤတၢ်သ့ၣ်တဖၣ်ကိးဒံကိးဂၤဒဲး တၢ်လဲၤတၢ်က့ၤတၢ်ဖံးတၢ်မၤကလဲၤအသးဂ့ၤဂ့ၤဘၣ်ဘၣ် ခီဖျိကစၢ်အဘျုးအဖှိၣ်ကသ့န့ၣ် ဆိၣ်ဂ့ၤဒီးပၢပၢၢ်ဘၣ်အဝဲသ့ၣ်စ့ၢ်ကီးန့ၣ်တက့ၢ်. ပအိၣ်ဒီးခိၣ်နၢ်မိၢ်ပၢ်သရၣ်သမါ လုၢ်ဒိၣ်ပှ့ၤဒိၣ်သ့ၣ်တဖၣ် ဒီပုၢ်ဒီဝဲၢ်သ့ၣ်တဖၣ်လၢ မ့ၢ်အိၣ်ယံၤဒီးပှၤဘၣ်ဆၣ်သနာ်က့ဒီး အဝဲသ့ၣ်မၤတၢ်သးခုကစီၣ်ခီဖျိဟ့ၣ်ဃီၤအစုအတၢ်ဟ့ၣ်သ့ၣ်တဖၣ်အိၣ်ဝဲဒၣ်အါမးစ့ၢ်ကီးန့ၣ်လီၤ. အဲၣ်တၢ်သးခုကစီၣ်, အဲၣ်ပှၤမၤတၢ်သးခုကစီၣ်အဃိသတးဒီး ပၢ်စီဆှံယွၤဧၢ, လၢအဝဲသ့ၣ်အသနၢၣ်ဒၣ်ဝဲယူာ်ဃီၤအစုတၢ်ဟ့ၣ်သ့ၣ်တဖၣ် ပှၤတဂၤမ့ၢ်ဂ့ၤ, ဟံၣ်ဒူၣ်ဃီထၢတဒူၣ်မ့ၢ်ဂ့ၤ, တၢ်ကရၢကရိတဖုမ့ၢ်ဂ့ၤ, အဝဲသ့ၣ်ထီဘိန့ၣ် ဘူၣ်သကိးဘါသကိးတၢ်ဒီးပှၤ, ဒီးတၢ်လိၣ်တၢ်လဲသ့ၣ်တဖၣ်န့ၣ်ထံၣ်ဝဲ, မၤစၢၤပှၤဘၣ်ကီဘၣ်ခဲ, မၤစၢၤပှၤဆူးပှၤဆါ, ဒီးမၤစၢၤ ခရံာ်တၢ်အိၣ်ဖှိၣ်အတၢ်လိၣ်တၢ်လဲသ့ၣ်တဖၣ်, မၤစၢၤ ပှၤမၤတၢ်သးခုကစီၣ်သ့ၣ်တဖၣ်ထီဘိန့ၣ်လီၤ. ဆိၣ်ဂ့ၤဘၣ် ခိၣ်နၢ်မိၢ်ပၢ်သရၣ်သမါ ဒီပုၢ်ဒီဝဲၢ်ဒ်န့ၣ်သ့ၣ်တဖၣ် ကိးဒံကိးဂၤဒဲးစ့ၢ်ကီးန့ၣ်တက့ၢ်. အဝဲသ့ၣ်ဘၣ်ဖံးဘၣ်မၤတၢ်လၢနီၢ်ခိစ့ၢ်ကီးန့ၣ်လီၤ. လီၤဘှံးလီၤတီၤစ့ၢ်ကီးန့ၣ်လီၤ. ဘၣ်ဆၣ်သနာ်က့ဒီးလၢအတၢ်ဆိၣ်ဂ့ၤအကျါန့ၣ် အဝဲသ့ၣ်မူဒီးမၤလၤကပီၤကစၢ်ယွၤအဃိသတးဒီး ပၢ်စီဆှံယွၤဧၢ, ဆိၣ်ဂ့ၤဘၣ်အဝဲသ့ၣ်စုထံၣ်န့ၢ်တၢ်ဖံးတၢ်မၤသ့ၣ်တဖၣ် ကဂုၤထီၣ်ပသီထီၣ်အဃ့ၢ်အကုကပှဲၤ လုၢ်ကွံာ်လုၢ်ကိကပာ် ဒီးအဝဲသ့ၣ်ခါဆူညါမုၢ်နံၤမုၢ်သီစ့ၢ်ကီး ကမူဒီးကမၤလၤကပီၤဘၣ်ကစၢ်အါထီၣ်ပှဲၤဒီးတၢ်သးခုကသ့အဂီၢ်စ့ၢ်ကီးန့ၣ် ဆိၣ်ဂ့ၤဘၣ်အဝဲသ့ၣ်လၢလၢပှဲၤပှဲၤ မ့ၢ်ပတၢ်ဆၢဂ့ၤဃ့ဘါထုကဖၣ်လၢအဝဲသ့ၣ်အဂီၢ်စ့ၢ်ကီးန့ၣ်လီၤ. ကစၢ်ထံၣ်သ့ၣ်ညါကယဲၢ်ပတၢ်လိၣ်သ့ၣ်တဖၣ်ကိးဒံကိးဂၤဒဲး, ဒီးကစၢ်အိၣ်ဒီးတၢ်ကတဲာ်ကတီၤလၢကစၢ်အဖိအလံၤသ့ၣ်တဖၣ်ကိးဒံကိးဂၤဒဲးအဂီၢ် ပသမၢအလီၢ်တအိၣ်ဘၣ်. ပသ့ၣ်ညါလီၤတံၢ်လီၤဆဲးအဃိ ပသးခုစံးဘျုးကစၢ်ယွၤဒိၣ်မးန့ၣ်လီၤ. ဘၣ်ဆၣ်ဒီးကစၢ်အဲၣ်ဒိးလၢပကတဲကစၢ်လၢပဂ့ၢ်ပကျိၤအဃိသတးဒီး တၢ်လၢပလိၣ်ဘၣ်သ့ၣ်တဖၣ် တၢ်လၢပသးလီသ့ၣ်တဖၣ် ပကွၢ်ထီၣ်တၢ်ဆူကစၢ်အိၣ်ဒီးပဃ့အခွဲးအယာ်အိၣ်ဝဲခီဖျိကစၢ်ခရံာ်အဃိ တၢ်ဘျုးဒိၣ်မးလီၤ. ပတၢ်ဃ့သ့ၣ်တဖၣ် မ့ၢ်တဘၣ်ကစၢ်အသး ဝံသးစူၤပျၢ်ကွံာ်ဘၣ်ပတၢ်ဂံၢ်စၢ်ဘါစၢ်တက့ၢ်. ပတၢ်ဃ့သ့ၣ်တဖၣ် မ့ၢ်လီၤတိၢ်ဒံးဒီး ဝံသးစူၤမၤပှဲၤဘၣ်ဒံးတၢ်ဘၣ်ကစၢ်အသးန့ၣ်တက့ၢ်. ပၢ်ယွၤဧၢ, ပစံးဘျုးနၤလၢတၢ်ခဲလၢာ်အဃိလီၤ. ပကွၢ်ထီၣ်နၤတမ့ၢ်လၢပတၢ်ဂ့ၤတၢ်ဝါဘၣ်. ခီဖျိလၢသိဖိကစၢ်ခရံာ်သးဘိအမံၤစီဆှံအဃိ ပကွၢ်ထီၣ်နၤ, ပစံးဘျုးနၤ, ပဃ့တၢ်, ဒီးပအးလီၤတၢ်ခဲလၢာ်လၢကစၢ်အစုပူၤလီၤ. အိၣ်လၢမူခိၣ်ပပၢ်ဧၢ, အၤမ့ၣ်. အိၣ်လၢမူခိၣ်ပပၢ်ဧၢ, မ်နမံၤဘၣ်တၢ်ပာ်စီဆှံန့ၣ်တက့ၢ်. နဘီနမုၢ်န့ၣ် မ်အဟဲတက့ၢ်. ဒ်လၢမူခိၣ်အသိးန့ၣ် မ်တၢ်မၤအသးလၢဟီၣ်ခိၣ်ချၢစ့ၢ်ကီး ဖဲဒၣ်နသးတက့ၢ်. ကိးလၢတနံၤဂီၢ်တနံၤဂီၢ်န့ၣ် ဟ့ၣ်လီၤလၢ်ပှၤလၢမုၢ်မဆါတနံၤတက့ၢ်. အိၣ်ဒီးပှၤအသိးန့ၣ်တက့ၢ်. သုတဒုးလဲၤနုာ်ပှၤဆူတၢ်လ့ပစီအပူၤတဂ့ၤ. မ့မ့ၢ်ထုးထီၣ်ကွံာ်လၢ်ပှၤလၢတၢ်အၢတၢ်သီအပူၤတက့ၢ်. အဂ့ၢ်ဒ်အံၤ, ဘီမုၢ်ဧၢ, ဒီးတၢ်စိတၢ်ကမီၤ, ဒီးတၢ်လၤတၢ်ကပီၤန့ၣ် မ့ၢ်နတၢ်အစိၤစိၤအဃၣ်ဃၣ်လီၤ. အၤမ့ၣ်. စူၢ်နာ်ပသး ဂုာ်ကျဲးထီၣ် ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံတၢ်ရ့လိာ်မုာ်လိာ် ယွၤသၢဂၤတဂၤဃီတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤလၢကစၢ်ဒုးလၢဒုးပှၤခီဖျိပှၤနစၤရ့းဖိယ့ၣ်ၡူးခရံာ်န့ၣ် ကလီၤကဒုဘၣ်လၢတနံၤအံၤကစၢ်ဖိမုၣ်ခွါလၢတီခိၣ်ရိၣ်မဲပှၤ, ဒီးမၤသကိးတၢ်အဒိၣ်ကတၢၢ်ပဝဲလၢပာ်ဖှိၣ်သကိးပတၢ်နာ်ဒီးဘါထုကဖၣ်သကိးကိးဒ်နီၢ်ဂၤဒဲးလီၤ. ဃုာ်ဒီးတနံၤညါအံၤ ပဝဲကစၢ်ဖိမုၣ်ခွါလၢအိၣ်လၢထံလီၢ်ကီၢ်ပူၤ, လၢသရိာ်စိမိၤပူၤ, လၢ Zoom meeting, Facebook Live Stream, YouTube ကိးဒ်နီၢ်ဂၤဒဲး, ဒူၣ်ဖိထၢဖိလၢတနံၤနံၤစံးဘျုး ဒီးဖိမုၣ်ဖိခွါလၢတနံၤနံၤအိၣ်ဖျဲၣ်ဆၢက့ၤ, လီၤဆီဒၣ်တၢ် ပဖိခွါ လၢဘၣ်နုာ်ဝဲဒၣ်တၢ်ဒိးစဲးဘၣ်ဃးဒီးတၢ်မၤကွၢ်တၢ်အိၣ်ဆူၣ်အိၣ်ချ့ကဖျိထီၣ်ဂ့ၤဂ့ၤဘၣ်ဘၣ်, ဃုာ်ဒီးပုၢ်ဒ့ခွါ အဝဲၢ်ခွါလၢအိၣ်ဒီးတၢ်ဂံၢ်စၢ်ဘါစၢ်န့ၣ်ဘၣ်ထီၣ်တၢ်ဆါဟံၣ်, ပပုၢ်ဒ့မုၣ်တမူလၢဘၣ်ထီၣ်တၢ်ဆါဟံၣ်, လၢတၢ်ထီၣ်တၢ်ဆူးတၢ်ဆါခဲလၢာ်ကစၢ်ကမၤဘျါက့ၤ, ဃုာ်ဒီးတနံၤအံၤပဝဲကစၢ်ဖိမုၣ်ဖိခွါ လၢအိၣ်ဒီးတၢ်ဆူးတၢ်ဆါ လၢဟံၣ်လၢဃီမ့ၢ်ဂ့ၤ လၢတၢ်ဆါဟံၣ်ဆါဒၢးကိးဂၤဒဲးမ့ၢ်ဂ့ၤ, ဃုာ်ဒီးတနံၤအံၤမိၢ်ပၢ် သူၣ်က့သးပှၢ် သူၣ်စၢ်သးဘီၣ် ဖိဒံဖိသၣ်ကိးဒ်နီၢ်ဂၤဒဲးလၢ ပှၤလၢအိၣ်ဒီးတၢ်လဲၤတၢ်က့ၤ, ဒီးတနံၤအံၤပိာ်မုၣ်ကရၢခိၣ်နၢ်သ့ၣ်တဖၣ် လၢကအိၣ်ဒီးတၢ်ဒုၣ်တၢ်အီၣ်တၢ်ကွၢ်လီၤတၢ်သးကညီၤဆူကစၢ်သးဘိယွၤအိၣ်လၢတၢ်ပာ်ဖှိၣ်သး, ဒီးပဝဲတဂၤဘၣ်လၢအိၣ်လၢကစၢ်ခီၣ်ထံးမဲာ်ညါကိးဒ်နီၢ်ဂၤဒဲးအလိၤ, တၢ်အိၣ်မူလၢအပၢဒံးထံကလ့ၢ်ဒံးမဲာ်အသိး မၤဒိၣ်အီၣ်ဘၣ်ဒိၣ်, မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤခဲအံၤန့ၣ်ဒီးဆူညါအစိၤစိၤအဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. ကစၢ်ဟ့ၣ်ပှၤမုၢ်နံၤသီတနံၤ. Happy New Day to you. Happy New Day to you. Happy New Day to you all. Happy New Day to you. May God bless you always. May God bless you always. May God bless you forever. May God bless you always. Happy New Day to you all. တၢ်ဘျုးကိးဂၤဒဲးလီၤ. ယွၤဆိၣ်ဂ့ၤ.